สวัสดีครับ ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ, တဂီၤညါတိသးယၤကၠီဒၣ်ယၤဒီးလံနီၤ, တဂီၤညါပကဟဲကွၢ်ဒီးပကါဒီးလီၤ ဒီပုၢ်ဝဲၢ်, တဂီၤညါဟဲဂီၤမး ဒီပုၢ်ဝဲၢ်, မုၢ်နၤဒုးမူခိၣ်စူၤဒီနၤလီၤ ဒီပုၢ်ဝဲၢ်, စူၤဖးဒိၣ်နီၤ, ကဟဲကွၢ်ဘၣ်တကိးဒီးကါဒီးတခီ တဂီၤညါဒုး, မ့ၢ်ဘၣ်တီၤဒုးကန့ၢ်ဘၣ်ဒီး, ပှၤဝဲသးလဲၤဖျဲၣ် တဂီၤညါဟဲဂီၤလီၤ ဒီပုၢ်ဝဲၢ်, မုၢ်ဆါခါမူခိၣ်စူၤ မုၢ်ဟါလီၤမူခိၣ်စူၤ, စူၤဒီနံၤဒီနၤလဲၣ် မ့ၢ်ဘၣ်တီၤဒုးညၣ်ဖိကဝါလီၤကါပဝဲ, မုၢ်ဒုး သးလဲၤဖျဲၣ်ဘၣ်ကြီဧါနီၤ, မ့ၢ်မ့ၢ် ဟဲကွၢ်ဆိတၢ်တဖျၢၣ်နီၤ ဒီပုၢ်ဝဲၢ်, မ့မ့ၢ်ဒ်လၢမဟိဒုးဘၣ်အါမးတဖျၢၣ်, ဝါ ဘၣ်ယၤမး တထံၣ်တၢ်နီတမံၤဒီး, ကီဝါဟံၣ်သးခုမးဒီး, မ့ၢ်ဝဲ ဘၣ်ဒီးထွဲ ဘၣ်ဘိခံဘိ, လူလီၤကုၢ်ပူၤဒီး ဘၣ်ညၣ်ဘၢပျူဖိကျဲတဘိခံဘိ, ဆိကမိၣ်သးလၢညၣ်လူၤဟါဒီး ညၣ်ဘၢပျူဃါဟူးအီၤဒုး, လၢနမဲာ်တၢ်တဂၤ ညၣ်ဘၣ်ဟဲက့ၤလီၤလၢအခံဘိ, ဘၣ်ညၣ်ဘၢပျူခံဘိလီၤမုၢ်ခုဘၣ်, ဘၣ်ဒိးက့ၤလၢဟီကါန့ၣ် သ့ၣ်ညါလံ, ဘၣ်တီပျံၤတုၤလၢဟီ, တၢ်မ့ၢ်မူခိၣ်မ့ၢ်စူၤဒီးလီၤဆူ ဆူလီၤဒီး, ယန့ၣ်ဘၣ်ညၣ်ကံကံတၢ်တ အီ ဒ်န့ၣ်ဟီ, ဒီပုၢ်ဝဲၢ် ကဒီးလီၤဆိဒ်နီၤ, မ့ၢ်, ကဲ ဒီပုၢ်ဝဲၢ်, တၢ်တဖျၢၣ်ဒုးန့ၢ်အီၣ်ညၣ်ဘၢပျူခံဘိလီၤ, ပှၤဘၣ်တကိးလၢခံဖျၢၣ်တဖျၢၣ်, ဘၣ်လီၤကဘၣ်, ပဟဲကွၢ်ဝံၤလံ, ပဒိးန့ၢ်က့ၤပှၤကျါဒၣ်, ဒိးန့ၢ်ပှၤကညါဘၣ်လၢၤဘၣ်, ဒိးန့ၢ်က့ၤပှၤကျါဒၣ်, ဒိးန့ၢ်ပှၤပှၤမုၢ်မုၢ်နီၢ်က့, မၤတံၢ်မၤတာ်န့ၢ်ပှၤနီၢ်က့, ထီလီၤဝဲ, မူခိၣ်စူၤထံဆူလီၤကဒီး, ထံဆူလီၤမ့ၢ်တဲယိၤနၤန့ၣ်, ထံဆူလီၤန့ၣ် လီၤတဲာ်ဝဲန့ၣ်, ထံဆူလီၤပှၤဖီလီၤန့ၢ်က့ၤနၤတၢ်ဖိခိၣ်တီကျါဒၣ် ညၣ်မ့ၢ်ဘၣ်ဘၣ်က့ၤမုၢ်ဝါ, ဘၣ်လၢမုၢ်ဟါလီၤ ပှၤဟဲလ့တၢ်ကါန့ၣ်, ကဘၣ်ကိးခံဖျၢၣ်တဖျၢၣ်လီၤ, ဘၣ်မုၢ်ဂီၤ, ယဘၣ်ညၣ်ကိၣ်ဖိတဘိလၢ်ခုဘၣ်, တဲနၤဘၣ် လီၢ်ကွၢ်ဒၣ်, ဒိးလီၤန့ၢ်ပှၤတမုၢ်နီၢ်, ညၣ်လူ, ညၣ်လူဘၣ်, ညၣ်ဘၣ်ဘျိဝဲ, ခုဘၣ်, ကၠိသံဝဲဒံး, ကၠိသံဒံးဒီး, ဒိးလီၤန့ၢ်လီၤတမုၢ်နီၢ်ဒီး, ဒိးလီၤန့ၢ်ပှၤတမုၢ်နီၢ်, ကွၢ်န့ၣ်ကွၢ်ဒၣ်ဝဲ, ဖျီညၣ်ဘၣ်ဘျိ, ကၠိသံဒံးဘၣ်, ကၠိသံဝဲဒံးခုဘၣ်, ညၣ်ကိၣ်တဘိ ညၣ်ဘၣ်ဘျိခံဘိ ဒီပုၢ်ဝဲၢ်အံၤ လီၤတံၢ်ကျါလီၤတံၢ်ကျါတညါ အဘၣ်ညၣ်အါအါ, အိၣ်ဒံးသၢဖျၢၣ်ဒံးနီၤ, မ့ၢ်ဧါခုဘၣ်, အိၣ်ဒံးလွံၢ်ဖျၢၣ်ဒံး, ကါန့ၣ် ဃုဖျၢၣ်နီၤ, ကဲ ဒီပုၢ်ဝဲၢ် လဲၤကွၢ်ဘၣ်တကိးဒီးလၢညါနီၤ, မ့ၢ်, ကဲ ဒီပုၢ်ဝဲၢ် ကွၢ်ဘၣ်တကိးလၢသၢဖျၢၣ်တဖျၢၣ်နီၤ, မ့ၢ်ဒီး ညၣ်လူတဘၣ်လီၤ, လူလီၤဒီး, မ့ၢ်, လူလီၤလၢကုၢ်ဘိအဂ့ၤဘၣ်, ဘၣ်ချိၣ် ဝါ ဘၣ်ညၣ်ကိၣ်, လီၤတံၢ်ကျါ အကဒိးမးန့ၢ်တၢတၢဘိနီၤ, ဘၣ်ညၣ်ကိၣ်ဖိက့ၤ ညၣ်ဖိပြံယဲၢ်ခုဘၣ်, မ့ၢ်, ဒီးချိၣ်တဖျၢၣ်, ချိၣ်ဖျၢၣ်နီၤယဲ နံၤအီၣ်ညၣ်ကိၣ်ခံဘိလံ ဒီပုၢ်ဝဲၢ်တဂီၤညါအံၤ လီၤတံၢ်ကျါလီၤ အီၣ်ဘၣ်အီၣ်ဘၣ်, မ့ၢ်သၢဖျၢၣ်ဒံး, ဒီပုၢ်ဝဲၢ် ပကလဲၤကွၢ်ဘၣ်တကိးဒီးလၢဘၣ်ဒီး, မ့ၢ်, အိၣ်ဒံးသၢဖျၢၣ်ညါဒီပုၢ်ဝဲၢ်, မ့ၢ်, အီၣ်ညါဒီးကါအါထီၣ်လံ, မ့ၢ်, မ့ၢ်ဘၣ်တီၤဘၣ်ညၣ်နီၢ်ဒိၣ်ဘိဘိ, စ့ခါဘၣ်ဒီးညၣ်ဟဲက့ၤလီၤဒံးဘၣ်နီၤ, ကဲ ဒီပုၢ်ဝဲၢ် ကွၢ်ဘၣ်တကိးလၢလွံၢ်ဖျၢၣ်တဖျၢၣ်နီၤ, ဘၣ်လီၤခုဘၣ် ဃါအၢ, လူလီၤလီၤ, လူ လူယၤ, တဃါအါရၤလီၤ ခုဘၣ်, တဃါအါကလၢ, ညၣ်ဂီၤမဲာ်သံခုဘၣ်, တဃါစၢးဒီးဝဲ, ဘၣ်တဘိလီၤ, ဘၣ်တဘိ, အုလံဒီး, ဒီပုၢ်ဝဲၢ်, ဘၣ်တဘိလဲၣ်နီၤ, တၢ်တဖိတၢ်တဖၣ်အါကလၢလီၤ ဘၣ်ထီၣ်တခံဖျၢၣ်ဒံး ဒီပုၢ်ဝဲၢ် ပကလဲၤကွၢ်ဘၣ်တကိးကဒီး, တၢ်ခံဖျၢၣ်န့ၣ် ဘၣ်သ့ၣ်သ့ၣ်ဘၣ်အါ, မ့ၢ်လံခုဘၣ်, အိၣ်တၢ်ဟဲဒိးအါလၢဖဲမုၢ်ဟါခံဖျၢၣ်နီၤခုဘၣ်နီၤ, ကဲ ဒီပုၢ်ဝဲၢ် ပလဲၤကွၢ်ဘၣ်တကိးဒီးလၢညါနီၤ. ကဲ ဒီပုၢ်ဝဲၢ်ကွၢ်ဘၣ်တကိးလၢဖျဲၣ်, အိၣ်တခီဒီးဘၣ်အါမးနီၢ်ခိမိၢ်နီၤ, ဘၣ်ခၢၣ်ခီညါဘၣ်ဒီးလံဧါဒီး, အိၣ်ခီနီၢ်ပာ်ပဲာ်သ့ၣ်ထံမ့ၢ်ဧါ, အိၣ်ခီလၢပာ်ပဲာ်သ့ၣ်ထံ, ပာ်ပဲာ်သ့ၣ်ထံဘျီညါဖိက့ၤလီၤ, ပာ်ပဲာ်သ့ၣ်လၢထံဝဲယါမးကဘၣ်ဒံး ဘၣ်ဒီးညါကိၢ်လံဒီး, ညါဖိပြံ, တဂၤ, အိၣ်ဒံးဘၣ်, လူလီၤလၢတၢ်ချၢန့ၣ်, ဘၣ်တၢ်နီတမံၤဒီး တၢ်စံၣ်ဝဲအိၣ်ဧါနီၤ, ညါကိၢ်တဘိ, ညါဖိပြံတဘိဒီးပှဲၤ, တၢ်တံၢ်ကျါဝဲဒၣ်, နီၢ်ကဘၣ်နီၤ, တၢ်တံၢ်ကျါလံ, ခဲကိးပက့ၤကွၢ်လၢန့ၣ်ဖျၢၣ်ဘၣ်ခၢၣ်ဘၣ်ဘၣ်ဘၣ်အါဒီးပှဲၤ, မ့ၢ်လံ, ခဲကိးမကၠီမကၠီထီၣ်ကၢၢ်ကၢၢ်ဒီး, မ့ၢ်လံကဘၣ်, သ့လီၤ, သ့သ့သ့ကဘၣ်, ကဲ ပကက့ၤကွၢ်ဘၣ်တကိးဒီးဖျၢၣ်ဒီးဒီပုၢ်ဝဲၢ်ဧၢ, မ့ၢ်, အိၣ်က့ၤတဖျၢၣ်လီၤနီၤ, မ့ၢ်, တိၢ်လီၤသးလၢကါထီၣ်ထံးအီၤနီၤ, မ့ၢ်, ကဲ ဒီပုၢ်ဝဲၢ် က့ၤကတၢၢ်လီၤဒီးဝဲဒၣ်, တၢ်ကတၢၢ်လၢ, တၢ်ဘၣ်နၤဒ်ဘီလၢကစိဘီ, သ့ၣ်ညါဘၣ်ကဘၣ် ဖုအီၤ, ညါဖိပြံ, ဘၣ်ဘၣ်ဒီပုၢ်ဝဲၢ်တၢ်ဖျၢၣ်ဒုး, မ့ၢ်တဘၢ မ့ၢ်တဘၢ, ဝါ, လီၤတံၢ်ကျါ လီၤတံၢ်ကျါ, တၢ်လီၢ်ခံကတၢၢ်ဖျၢၣ်ဒီပုၢ်ဝဲၢ်, ဘၣ်ဒီးညါဖိပြံ, ညါဖိပြံဘၣ်အါမး, မ့ၢ်, ဒီပုၢ်ဝဲၢ်, မ့ၢ်စဲးဖိမးနီၤ, မ့ၢ်, လီၤတံၢ်ကျါမး, ဘၣ်တဖျၢၣ်လီၤမးနီၤ, ဘၣ်တဖျၢၣ် ညါဖိပြံကျဲ ဘၣ်ဒီးအဘၣ်လၢ မုၢ်ဟါလီၤတနီၤဧါ, အသံလံဒီး, ဘၣ်မၤဝဲကပ့ၤဟီၣ်ခိၣ် န့ၢ်အီၤတဘၢဖိကဘၣ်, လီၤတံၢ်ကျါလံ, တန့ၢ်စိဘၣ်ဘၣ်, န့ၢ်စိဘၣ်ဘၣ်ဒီပုၢ်ဝဲၢ်, မ့ၢ်တမ့ၢ်ဘၣ်ဘၣ်ဒံးနီၤ ခိမိၢ်နီၤ, မ့ၢ်လံ, OK လီၤယၤ ခိမိၢ်, OK လီၤ, ကဲပကက့ၤတိၢ်လီၤသးလၢဟံၣ်လီၤယၤနီၤ ခိမိၢ်နီၤ, မ့ၢ်, ကဲ ဒီပုၢ်ဝဲၢ်, တနံၤညါပကက့ၤတိၢ်လီၤသးလၢဟံၣ်လီၤနီၤ, ထံၣ်ဃီဝဲဟီၣ်ခိၣ်ဘျီဒီး ပကွၢ်ဘၣ်တကိးတထံၣ်မး, ဟီၣ်ခိၣ်အါ, ဟီၣ်ခိၣ်တစဲးနီၤ, မ့ၢ်, ဘၣ်တဘူၣ်ဘၣ်အိၣ်ဒီးညါကိၢ်ဖိ, မ့ၢ်ဒီး အိၣ်ဒီးညါကိၢ်ဖိသၢဘိမ့ၢ်ဧါကဘၣ်, ဘၣ်ဘူၣ်ဘၣ် အအံၣ်ပှၤဆါ, ညါကိၢ်ဖိဘၣ်အံၣ်တၢ်ဆါမး, ဒီပုၢ်ဝဲၢ်, မ့ၢ်ကက လီၤတံၢ်ကျါလံဒီပုၢ်ဝဲၢ်, ဘၣ်တဘၢ, ညါခိၣ်မးနီၤ, မ့ၢ်ဘၣ်တဘၢ, ကလံၤကုခံမးတၢ်န့ၣ်ယါ, ကလံၤကုခံယဲ, လီၤတံၢ်ကျါလီၤဒီပုၢ်ဝဲၢ်, မ့ၢ်, တၢ်ဖျၢၣ်မ့ၢ်ဘၣ်ဘၣ်တကဲထီၣ်တၢ်အဲၣ်လၢၤဘၣ်နီၤ, တၢ်လီၢ်ခံကတၢၢ်ဖျၢၣ်ဖးန့ၣ်, ဖးန့ၣ်လီၤနီၤ, မ့ၢ်, ကတိၤလီၤသးလၢဟံၣ်လီၤဒီပုၢ်ဝဲၢ် မူခိၣ်စူၤဒိၣ်လံနီၤ, မ့ၢ်, ကဲဒီပုၢ်ဝဲၢ်နီၤ တခါဒ်ဟဲက့ၤသ့လံဟံၣ်လံနီၤ, မူခိၣ်ဒီးကစီၤထီၣ်ကဲးကဲး မူကီၢ်ဟဲက့ၤဒီးနီၢ်ခုမိၢ်ဒီးမူခိၣ်စူၤဒိၣ်မးဒီပုၢ်ဝဲၢ်, အကဲခါခါဒ်ပနၢ်ညါကဲးဖိနီၤဒီပုၢ်ဝဲၢ်နီၤ, ပနၢ်ညါတနံၤညါတအါဘၣ်နီၤ, အဝဲဒီး ကဟ့ၣ်ကွၢ်ဒီပုၢ်ဝဲၢ်ခဲကိးလၢအမဲာ်ညါပာ်စဲးနီၤ, ပနၢ်ညါကဲးဖိလီၤဒီပုၢ်ဝဲၢ်, ဆိကမိၣ်သးဒီး မူကီၢ်ဟဲက့ၤဒီးနီၢ်ခုမိၢ်ဟဲက့ၤတုၤဖဲမဲာ်ဖျိဒီး အဝဲလၢအိၣ်ဖှိၣ်လၢကၠိမး လၢအိၣ်ဖှိၣ်ဂ့ၤအဖိကဒါ ဒီးအဖိခွါ လၢကၠိဘျီဒီး အကဲဆိကမိၣ်သးအကဲ ယကလဲၤဃုအီၣ်ကွၢ်ညၣ်တဘိ, ယကအိၣ်ခိးကွၢ်နီၢ်ခုမိၢ်တဆိကမိၣ် နီၢ်ခုမိၢ်မ့ၢ်ဟဲက့ၤ ပကလဲၤဃုအီၣ်ဘၣ်တကိးညၣ်နီၤဒီပုၢ်ဝဲၢ်နီၤ, နီၢ်ခုမိၢ်မ့ၢ်တဟဲက့ၤဘၣ်ဟီဒီး ယကလဲၤဆိတဂၤ, တၢ်မ့မ့ၢ်လဲၤတဂၤဒီးဒိတသ့ဘၣ် ဒီပုၢ်ဝဲၢ် မူခိၣ်စူၤကဒီးနီၤ, အကဲကလဲၤလၢကမါပူၤဧါ မ့ၢ်ကလဲၤလၢသုးမဲာ်ကျိၤဒီးယၤတဘၣ်ဘၣ် ခီဒီးသုးမဲာ်ကျိၤဒိၣ်ဟီနီၤ ဒီပုၢ်ဝဲၢ်နီၤ, အကဲကလဲၤကလီၤဒီး အကဲပကွၢ်ဘၣ်တကိးဝဲပညါတၢ်ခါတကဲးဖိမး, ဘျီဒီး လၢခုမိၢ်မ့ၢ်ဟဲက့ၤလီၤ ပကလဲၤဃုအီၣ်ဘၣ်တကိးဒီး မ့တမ့ၢ်ဘၣ်ယကလဲၤဆိနီၤ ဒီပုၢ်ဝဲၢ်နီၤ, မ့ၢ်လဲၤဆိအီၤဒီး ကလဲၤဃုဒီးဒိးကွၢ်ဘၣ်နီၤ ဒီပုၢ်ဝဲၢ်နီၤ, တၢ်မ့ၢ်ကလဲၤဃုပှၤကန့ၢ်အီၣ်တအီၣ်ဖိယါနီၤ, ဖဲမုၢ်ဂီၤဒီးမ့ၢ်ညါတအါဒံးဘၣ်နီၤ, ကဲပကွၢ်ဘၣ်တကိးကွၢ်ပညါဖိလိဒီး ဒီပုၢ်ဝဲၢ်နီၤ, ကဲဒီပုၢ်ဝဲၢ်နီၤ ယပန့ၢ်ညါမုၢ်ဂီၤဒီးကဲးဖိလီၤ ဒီပုၢ်ဝဲၢ်နီၤ, အါဘၣ်နီၤ အဝဲဒီး အါဘၣ် ကဲ ညါကိၢ်ဖိသၢဘိဒီး ညါဘၢပျူတစဲးတမှဲးဒီး ညါခါအံၤနီၤ ဒီပုၢ်ဝဲၢ်နီၤ, လိာ်ဝဲနီၤလဲၣ်နီၤ, ကဲ ယကသ့ဃၢၤဆိဒ့ဘျီဒီး ကပာ်ဂ့ၤဆိဒ့နီၤ ဒီပုၢ်ဝဲၢ်နီၤ, ဘျီဒီး ကလဲၤကလီၤ ကလဲၤဃုအီၣ်ဆိညါ မ့ၢ်တလဲၤဃုအီၣ်ဘၣ်ကအိၣ်ခိးနီၢ်ခုမိၢ်, ဘျီဒီး ကလဲၤဃုအီၣ်ဘၣ်တကိးနီၤ, နီၢ်ခုမိၢ်ဟဲက့ၤမ့ၢ်ဆိဘၣ်ဒီး ကလဲၤဃုဆိနီၤ ဒီပုၢ်ဝဲၢ်နီၤ, ကဲ ပကတိၤလီၤသးလၢခဲကိးဒီးတပျၢ်ဒီး ဒီပုၢ်ဝဲၢ်နီၤ, ကဲ ဒီပုၢ်ဝဲၢ်နီၤ ခဲခါဒုး က့ၤဖိကၠိနီၢ်ခုမိၢ်မူကီးလၢမဲာ်ဖျိဝံၤဒီးလံ ဒီပုၢ်ဝဲၢ်, က့ၤဖိကၠိနီၢ်ခုမိၢ်မဲာ်ဖျိဝဲ ဖိယၤဘျီတဲဖိ အဝဲဒၣ် ဖိလၢနီၢ်ဆံးဂၤကၠိပျၢ်လံ, ဘျီဒီး အအိၣ်ကိၢ်ဝံၤဒီးဘျီ က့ၤကၠိ ဆိကမိၣ်က့ၤကၠိဒီးပှၤယၤနၤ ဒီပုၢ်ဝဲၢ်, က့ၤကၠိဒီးပှၤယၤနၤ မူခိၣ်စူၤဖးဒိၣ်, မူကီးဒီးက့ၤကၤဒီးဆ့ကၤမီကၤမီ, ဒီးဟံးန့ၢ်ဒီးမံၤပှၢ်ခိၣ်ပျီတဘ့ၣ်လီၤလံ, ယကၢခိၣ်ပျီမ့ၢ်ကၠီၣ်လဲၤလံဒီး န့ၣ်ဒီးမ့ၢ်ဝဲခိၣ်ဖျီၣ်တဘ့ၣ် ညါဒုးလၢမုၢ်ဂီၤလီၤနီၤ, ယဆၢထၢၣ်ပာ်လၢလီၢ်ခီပူၤဝံၤလံဒီပုၢ်ဝဲၢ်နီၤ, န့ၢ်ဝဲဒၣ်တၢ်ပှဲၤအံၤလီၤ. န့ၢ်တဘၢမုၢ်မုၢ်. န့ၢ်ဝဲတဘၢဖိနီၤ ဒီပုၢ်ဝဲၢ်နီၤ, ပှဲၤဒၣ်တၢ်လီၤ, အဘၣ်ကါန့ၣ်မး, အဝဲဒၣ်ဒီး ဖဲမုၢ်ဟဲကွၢ်ဒီပုၢ်ဝဲၢ်လၢကုပူၤလီၤနီၤ, ဘျီဒီးယဆၢထၢၣ်ပာ်ဘျီဒီးဆိကမိၣ် ယကလဲၤဟုးပှၤလၢသူၣ်မဲာ်ကျိလီၤ လဲၤလီၤကွၢ်သူၣ်မဲာ်ကျိဒိၣ်ကလၢ ယဟုးပှၤသ့ဘၣ်ဒီပုၢ်ဝဲၢ်တဂၤဟီဒီး, ဘျီဒီးပှၤကညီအိၣ်ခိးခီန့ၣ်ယတဲဘၣ်, ဘျီဒီးနီၢ်ခိမိၣ်ပၢ်ဘၣ်ယၤန့ၣ်ခီ ယမ့ၢ်လီၤစုနီၢ်ခိမိၣ်ထံၣ်လၢပၢ်လၢယၤဘၣ်ဒီး ဆိကမိၣ် ဘၣ်ဘၣ်ကဘၣ်, ဒီးတၢ်ဂ့ၢ်ကဲလၢနီၢ်ခိမိၣ်အဲၣ်မုာ်ဘၣ်ဆိကမိၣ်, အိၣ်မုာ်ဘၣ်, ဘျီဒီး ယတဟုးယဲဘၣ်လၢ က့ၤကၠီနီၢ်ခိမိၣ်လၢမဲာ်ဖျိက့ၤကၠီဒီးပှၤကနၣ်ဒီပုၢ်ဝဲၢ်, က့ၤကၠီဒီးပှၤလီၤဆိတၢ်က့ၤလီၤလၢမဲာ်ဖျိ ထံဒိၣ်လီၤတထံၣ်န့ၣ်, ဘၣ်ဘိးဘိဘၣ်, ထံဒိၣ်လီၤတထံၣ်န့ၣ် ထံလီၤတထံၣ်န့ၣ် တပူၤတဃါဒီး တပံဟီၣ်ခိၣ်လီၤကယါပာ်မဲာ်ဖျိကျိ ဟုးပှၤတသ့ဘၣ်, တနံၤညါဟုးပှၤတသ့ဘၣ်ဒီး ပန့ၢ်ဒၣ်တၢ်ညၣ်ပှဲၤလီၤဒီပုၢ်ဝဲၢ်, မၤဘၣ်ဘၣ်နီၤ, အီၣ်ဘၣ်တကိးကး ကမၢနီၢ်ခိမိၣ်လၢပှဲၤအိၣ်ယဲၢ် ညၣ်နီတဘိ, ကမၢနီၢ်ခိမိၣ်လၢပှဲၤအိၣ်ယဲၢ် တနံၤညါလၢ ညၣ်ယိၤကဲတဘိ နီၢ်ခိမိၣ်ဒ် မ့မ့ၢ်လၢတၢ်ခါဒီး ဘၣ်ဝဲခွဲးသွံအီၤယါန့ၣ်နီၤ, ခွဲးသွံအီၤသ့ၣ်ကဲ ဘၣ်ဝဲသ့ၣ်ကဲနီၤ, အါတစဲးဖိယဲၢ်ဒီး အါတစဲးဖိယဲၢ်လီၤဝဲနီၤ, အဝဲဒီးကမၢနီၢ်ခိမိၣ်လၢပှဲၤအိၣ်ယဲၢ်ညၣ်တဘိ, အဘျဲဘၣ်မ့ၢ်ကွၢ်ဒီး ဘျဲဘၣ်, ဘျဲဘၣ်ဒီပုၢ်ဝဲၢ်, တနံၤညါဒီး လဲၤဃုအီၣ်ဝံၤဒီပုၢ်ဝဲၢ်တၢ်သူၣ်မဲာ်ကျိတသ့ဘၣ်, ထံဒိၣ်ကလၢ ထံဒိၣ်ကလၢဒီပုၢ်ဝဲၢ်, မူခိၣ်စူၤဒီနံၤဒီနၤ တၢ်တီညါ, က့ၤဃုအီၣ်ဝံၤဒီးဒီပုၢ်ဝဲၢ်ဒီးလၢမဲာ်ဖျိဒီး ထံဒိၣ်လီၤကဒီး, ကွၢ်ကၢ်လၢကၠီတနံၤညါဖးန့ၣ်လီၤ, မ့မ့ၢ်လၢနိၣ်ပူၤဒီး မူခိၣ်စူၤဒီးညၣ်ဖိကွၢ်သ့ဘၣ်ဒီပုၢ်ဝဲၢ်, ထံဒ်သိးကမၤပှီၤဒုးကွၢ်သ့ဘၣ်, ထံဟူး, ဘျီဒီးနံၤညါဒီး ကအီၣ်ဘၣ်တကိးလၢညၣ်ယိၤကဲလီၤဒီပုၢ်ဝဲၢ်နီၤ, ကမၢနီၢ်ခိမိၣ်လၢပှဲၤအိၣ်ယဲၢ်ညၣ်ယိၤကဲနီတဘိ, ကဲကတဲဘၣ်ဒီပုၢ်ဝဲၢ်, ယကပဲဝံၤဆိညၣ်ဖိပြံအံၤခိၣ်အံၤခါဒ်နီၤနီၢ်ခိမိၣ်နီၤ, ယကပဲဝံၤဆိညၣ်ဖိပြံအံၤခိၣ်အံၤခါဘျီဒီး မၢနီၢ်ခိမိၣ်လၢပှဲၤအိၣ်ညၣ်တဘိလီၤ ပဟဲ ပတိၤလီၤသးလၢပတ့အီၣ်ခဲကိး ပတ့အီၣ်ဘၣ်တကိးနီၤ, ကဲဒီပုၢ်ဝဲၢ်နီၤ ဖဲဒ်တ့ဝဲဆှံညၣ်ဖိကလံၤနီၤ, ညၣ်ဖိခါပကဘၢအီၤနီၤဒီပုၢ်ဝဲၢ်နီၤ, ပကဘၢအီၤခဲကိး ပကဆူလီၤဒီးမိၢ်ဂံၢ်တံၤသိတစဲးဖိနီၤ, လီၤတံၢ်ကျးလီၤ, လီၤတံၢ်ကျး, ပှၤညၣ်မတၤဘိဒီး ပှဲၤပှဲၤအံၤဝံၤလံနီၤ ဒီပုၢ်ဝဲၢ်, ပကဘၣ်ဒီလီၤလီၤဒီးပဖီထီၣ်လီၤ, ဆၢကတီၢ်ပကဒီလီၤဒီး ပကဆူလီၤဆိလၢမိၢ်ဂံၢ်သၣ်ယါနီၤ, မ့ၢ်မိၢ်ဂံၢ်သၣ်လၢဟဲတၢ်လီၤတနံၤညါ လၢဝံၤဝံၤလၢဟဲဟဲဒီး မ့ၢ်တၢ်ဒ်လဲၣ်လၢ မိၢ်ဂံၢ်သၣ်ဟဲလီၤဒီပုၢ်ဝဲၢ်, မိၢ်ဂံၢ်သၣ်ဟဲဘၣ်ဒီးတလဲၤဘၣ်နီၤ, မ့ၢ် ကဲ ပမၤမိၢ်ဂံၢ်သၣ်နၢၤနၢၤလီၤဒီပုၢ်ဝဲၢ်, မၤမိၢ်ဂံၢ်ဃ့လီၤနီၤ တၢ်လီၢ်န့ၣ်နီၤ, ဝံၤဒီးလံဒီပုၢ်ဝဲၢ်, ဝံၤကဒီးလံ ဆိကမိၣ်ကလဲၤဟုးအီၣ်ပှၤလၢမဲာ်ဖျိကျိဒ် က့ၤဖိကၠိနီၢ်ခိမိၣ်မဲာ်ဖျိဘျီ, ထံဒိၣ်, ထံလီၤဒီးကပဲ တမ့ၢ်တၢ်ဟူးဘၣ်, ထံဒိၣ်လီၤဖးန့ၣ်လီၤ, ဘျီဒီးအကဲ ဆိကမိၣ်သးဟဲက့ၤဟုးဒီးလၢသူၣ်မဲာ်ကျိ ယလဲၤကွၢ်လၢသူၣ်မဲာ်ကျိဘျီဒီး သုဖးသ့ဘၣ်, တဂၤကဘျီဒီး မ့ၢ်တၢ်ဟူးဘၣ်လဲၣ် ပှၤမ့ၢ်ကွၢ်န့ၣ်, ဘျီခါခါန့ၣ်ဒီးထံဒိၣ်ထီၣ်ကန့ၣ် ဖံးထီၣ်ဒ်သိးလၢတၢ်ဟူးတၢ်ဃါကျါ နီၢ်ဖိကျါလီၤန့ၣ်, နီၢ်ဖိလၢအဘၣ်ကွၢ်တၢ်မုာ်မုာ်, ဘၣ်ယိၤန့ၣ်, လၢယိၤယိၤဘူၣ်ဘၣ်တဂၤဒီး ယပျံၤတၢ်သ့ကတၢၢ်လီၤယဲ, ပျံၤတၢ်သ့လၢနီၢ်ဆံးခါလံဒီပုၢ်ဝဲၢ်, ဒိၣ်ထီၣ်ဒီးပျံၤတၢ်ဒ်ယမၤတဘၣ်ဘၣ်, ပျံၤမးယဲဟီတၢ်န့ၣ်, ကွၢ်မးခါဒ်ပျံၤတဲ, ပျံၤပှၢ်တၢၢ်ဒီပုၢ်ဝဲၢ်, ပျံၤမးဒိၣ်ကတၢၢ်လီၤယဲဒီပုၢ်ဝဲၢ်, ပျံၤမးဖးန့ၣ်လီၤ နီၢ်ဖိသၣ်ခါပျံၤမူနီၢ်ဒိၣ်လီၤပျံၤမးနၤဧၢ, မ့ၢ်လၢပၢ်တဂၤန့ၣ်ပျံၤနီတဘျီဘၣ် ဘၣ်ညါမတၤလဲၣ် ပၢ်တဂၤန့ၣ် မၤတီၢ်နၤတဘျီဘျီန့ၣ် ကျဲဘၣ်ကါမ့ၢ်ဝဲန့ၣ် အဝဲ, မ့ၢ်ဒီပုၢ်ဒီဝဲၢ်ဒီး ဒ်သိးယၤယၤသ့ၣ်ညါဘၣ်, မ့ၢ်ယဲဒၣ်ဒီးယပၢ်ဒီး မ့ၢ်တီၢ်ဒၣ်ယဖးန့ၣ်လီၤနီၢ်ခိမိၣ်နီၤ, နီၢ်ဖိသၣ်ခါမ့ၢ်တီၢ်ဘၣ်လီၤဘျီန့ၣ် ဒီပုၢ်ဝဲၢ်မ့ၢ်ဝဲကျါန့ၣ်, ပၢ်မ့ၢ်ကိးထီၣ်ဟါန့ၣ် ထံၣ်လီၤလါပြး, ပျံၤပၢ်တဲ မ့မ့ၢ်ယဲဒၣ်နီၢ်ဖိသၣ်ခါ ပၢ်ကိးထီၣ်ဒ်ပျံၤပၢ်ဘၣ်တၢ်မ့ၢ်န့ၣ်, ယပၢ်တီၢ်ဝဲဒီး ဖးန့ၣ်လီၤ, ကိးသွါဘၣ်ထုးကိးသွါဘၣ်တီနၤဒီး, တၢ်မ့ၢ်နီၢ်ဆံးခါဘျီကိးသွါလၢကိးဝါဒံးနီၤ, မ့ၢ်ပၢ်တီၢ်ဘၣ်ယၤ ဘျီလဲၣ် စးခီဘျီလီၤမ့ၢ်ယဲဒၣ် ဘျီဆံဘျီလဲၣ်, တီၢ်ယၤတဘျီဘျီဒီး ဖးန့ၣ်လီၤ တၢ်တပာ်မ့ၢ်ဘၣ်ဒီးတီၢ်သးသ့ဒၣ်တၢ်ယၤန့ၣ်, တဒ်သိးမိၢ်ဘၣ်, မ့ၢ်မိၢ်ဒုးတီၢ်ပှၤကိးမုၢ်နံၤဒဲးလီၤ, မ့ၢ်တကိးမုၢ်နံၤဘၣ် သ့ဘၣ်ဒီးဘူးကကိးမုၢ်နံၤယၤန့ၣ်, ဘၣ်ဒီးယဆိကမိၣ်နာ်က့ၤက့ၤယၤန့ၣ်, ယဆိကမိၣ်, မ့ၢ်တက့ၤက့ၤဘၣ်ကွၢ်, က့ၤက့ၤက့ၤ ကဘၣ်က့ၤ ဒ်သိးနီၢ်ဝဲသၣ်ခါမိၢ်တီၢ်ယၤဆိဒံးဝဲတဂၤ မ့ၢ်ဘၣ်ပှၤပိာ်မုၣ်ဟဲကအဲၣ်အါဘၣ်, မ့ၢ်လံ, ပိာ်မုၣ်ဟဲကအဲၣ်အါဘျီ ကွၢ်မိၢ်ခိၣ်နူာ်စိး, မိၢ်ဒုးလီၤဖဲလဲၣ်ဂၤ ဒုးလီၤဖဲလဲၣ်ဂၤ ဒုးလီၤတဘၣ်တဘၣ်ဒံးဧါ, ဘျီမိၢ်တီလံ, မကၠီမကၠီမိၢ်တီလံ ကွၢ်ပှၤပိာ်မုၣ်ဟဲကအဲၣ်ဒီနံၤဒီနံၤမၤတပဲာ်ဘၣ်နၤ, တၢ်န့ၣ်ပိာ်မုၣ်ကအဲၣ်နၤလၢဖိသၣ်ခွါခါဟီကၢ်သု, လူနီၢ်ဖိသၣ်ခါဒံးသုမိၢ် လၢနီၢ်ဖိသၣ်ခါန့ၣ် ပိာ်မုၣ်ဟဲကအဲၣ်ဒီးတၢ်ဖံအီၤပၢ် တၢ်မိၢ်အီၤပၢ်, ဖိသၣ်အီၤပၢ်မး ပၢ်ကိးမ့ၢ်လီၤ တၢ်သးယၤန့ၣ် က့ၤကတိၤလီၤ, ဒိၣ်တၢ်ဂ့ၤမ့ၢ်န့ၣ် ကန့ၣ်လီၤမး, အကီမး, မ့ၢ်မ့ၢ်, မၤတသၢဂီၤလီၤ, တနံၤညါဒီး ကဖီဘၣ်သကိးလၢညၣ် နတၢ်လီၤဒီပုၢ်ဝဲၢ်, မ့ၢ်ဒီပုၢ်ဝဲၢ်, လီၤဒီးပကဘၢ ညၣ်ဖိဒုးန့ၣ်တဘၢဖိ, မ့ၢ်, လီၤတ့ကျါ, လီၤတ့ကျါ, မ့ၢ်, မၤဃုာ်ဒီးနီၢ်ဝီၤပိၢ်လီၤနီၤ, မ့ၢ်, ညၣ်ဘၢခါဒီးပကမၤဒီးနီၢ်ဝီၤပိၢ်က့ၤဒီပုၢ်ဝဲၢ်, ယသးဘံလးတဘ့ၣ်နၤ, အဝဲမိၢ်သးအီၣ်ဝဲဒၣ်တီတီလီၤ ဆိကမိၣ်, တၢ်နမူထီၣ်ဘၣ်, အိၣ်ဝးဝးဒီးသးဘံလးမ့ၢ်, ဝးဝးဝးလီၤ လဲၤလၢပှၢ်ပူၤသ့ၣ်အိၣ်လီၤ ဒီပုၢ်ဝဲၢ် လၢဒဲသ့ၣ်အိၣ်ဒီးအိၣ်ဝးဝး, နီၢ်ဃုမိၢ်နီၤ, မ့ၢ်, ဒီပုၢ်ဝဲၢ် ပကမၤဒီးပသဝီပသဝါနီၢ်ဝီၤပိၢ်လီၤ နီၢ်ဃုမိၢ်နီၤ, မ့ၢ်, ဘျီပကမၤဒီးတကိးဆံၣ်သၣ်ဒီပုၢ်ဝဲၢ် ဒီးဖးတဆံနီၤ, မ့ၢ်, ဖးတဆံဒီးပကဖၢလီၤကၠိလၢဂ့ၢ်လီၤ, မ့ၢ်, မ့မ့ၢ်လၢလၢ်ကျါ ပကဖၢလီၤလၢတၢ်လီၢ်ခံနီၢ်ဃုမိၢ်နီၤ, မ့ၢ်, ကဲနီၤ, ကဲ OK ဒီပုၢ်ဝဲၢ် ဆူဘျဲးဝံၤလံနီၤ, ယသးမူဂ့ၤပာ်လၢာ်လံနီၤ, မ့ၢ်, ယဆါလီၤယၤ, ယသးမူဂ့ၤဘျဲးလၢာ်လံ, အိၣ်တီၢ်အံၤ ပကဒီလီၤပညၣ်နီၤ, ကဒီလီၤပညၣ်ဖိလီၤနီၢ်ဃုမိၢ်နီၤ, မ့ၢ်, ကဲ ဒီပုၢ်ဝဲၢ်နီၤ ပကဒီလီၤပညၣ်ဖိလီၤနီၤ, မ့ၢ်, ဒီးမူတမူတၢ်ဝံၤလံ, ဝဲဒၣ်ခံမ့ၢ်လၢ်ဒ်အီၣ်ဝံၣ်မးယဲဒၣ်, အီၣ်ဝံၣ်ဃုပာ်လီၤဂာ်ဒဲးသိးကလဲၣ် ညၣ်မ့ၢ်ဂ့ၤသ့ၣ်ညါဘၣ်, နီၢ်သးခါဘၣ်လၢညါခါယမၤအီၣ်ညၣ်မ့ၢ်ငတးန့ၣ် ဒီပုၢ်ဝဲၢ်, မၤတကွၢ်ဝဲဃံနီတဘျီဘၣ်, ညၣ်ကိၢ်နာ်က့ၤသ့ၣ်ယတဘျီဝဲထုးလီၤန့ၣ်နီၤ, တကျၢၤ, ယအဲၣ်မၤဘျီထံၣ်မံၤကွၢ်ကွၢ်မးကွၢ်ကွၢ်မးကွၢ် ညါမတၤကွၢ်မးကွၢ် အဲၣ်ဆိကမိၣ်လၢ ကွၢ်တပှၢ်တၢ်ဝါထီၣ်လၢၤဘျီ, ကွၢ်တပှၢ်တၢ်ဝါထီၣ်လၢၤကၠီ, မ့မ့ၢ်လၢညၣ်ကိၢ်န့ၣ်, ဝဲဘျီဝဲတထံချီ ဘျီဝဲတထံချီဘၣ် မၤတအံသၣ် မၤတအံသၣ် မၤတဖၣ်ဆါ မ့မ့ၢ်လၢညၣ်ကိၢ်ဒ်ဆိကမိၣ်နဘျီမၤမလဲၣ် နကွၢ်ဝံၤမၤမလဲၣ် တၢ်ဃံတၢ်ဃိးလိၣ်န့ၣ် နဘၣ်လိၣ်မၤဘၣ် နတီၢ်သံဘျီနသ့ဂီၤယၤန့ၣ်ကဲလီၤဘျီဒီး နဖီထီၣ်ကွၢ်ဝံၤဒီးဟီတၢ်တလိၣ်န့ၣ်လီၤ, ပှၤတနီၤနီၤန့ၣ်လီၤ, ညၣ်ကိၢ်န့ၣ်တဘျီဝဲဒၣ်ဘၣ်, အကဲတၢ်ဝံၣ်တၢ်တလိၣ်န့ၣ်လီၤ အဃံတမ့ၢ်ဘၣ်, အကဲတၢ်ဝံၣ်တၢ်န့ၣ်, တၢ်ဝံၣ်တၢ်တၢ်လီၤ, တနီၤနီၤဒုးကတဲဝဲလၢအဃံမး, နမ့ၢ်ဒွးလၢအဃံန့ၣ်လီၤ ညၣ်န့ၣ်ကိးကလုာ်ဒဲးလီၤ, ဒ်သိးညၣ်တူၢ်မဲနာ်က့ၤသ့ၣ်ညၣ်ခွံဂ့ၤဂ့ၤ, ညၣ်ဆှုၣ်ဂ့ၤဂ့ၤ နကွၢ်ဃုာ်အိၣ်လီၤ, တၢ်ကျါန့ၣ်, မ့ၢ်ဘျီဃုာ်န့ၣ်, ညၣ်တူၢ်မဲကျိၤဟီဒီးထံၣ်တကွၢ်ဝဲဒၣ်ဘၣ်ဃး, အီၣ်ဝဲဒၣ်ဝံၣ်လါ မံၤဘၣ်န့ၣ် ကွၢ်န့ၣ်ဒီး, စးလၢန့ၣ်ဒီးမၤဘျီန့ၣ်တၢ်မၤလိအါထီၣ်ဒီးမံၤယဲဒီး, ဘၣ်တၢ်မၢအါ, ဘၣ်တၢ်မၢအါ, မ့ၢ်ဘၣ်တၢ်မၢ, လီၤတံၢ်ကျါ, ဒိၣ်ပခွါဂ့ၤ, ညီဒုး, လီၤဂာ်ဒဲးသိးကိးတစဲးနီၤ, ကိးဖးဒိၣ်ညါ, အကိးဖးဒိၣ်ညါဒီးမ့ၢ် ဘၣ်တၢ်မၢအါတပှၢ်လီၤ, မ့ၢ်ပှၤဒီး, ပှၤဒီးမၤဒိၣ်တၢ်ဂ့ၤပှၤဒီး, ယမၤတဘၣ်လၢၤဘၣ်, ဒ်သိးနီၢ်ကီၢ်ဘၣ်ဒီး ကဘိးသးလၢလါအၢယဲဒီးဝဲ, နီၢ်ကီၢ်န့ၣ်ယၤန့ၣ် မိၣ်သးလါအၢလီၤ နီၢ်ကမိၣ်နီၢ်ကီၢ်, ဒ်န့ၣ်, လါအၢတသ့ဘၣ်မး, နီၢ်ပၢ်လဲၤဆဲးပှၤန့ၣ်နပျံၤလံန့ၣ် တဲဒၣ်, ကွၢ်ကးတဘၣ်ဘၣ်ကွၢ်လၢ မ့ၢ်ဒ်လဲၣ်ပျံၤဧါ, လၢပျံၤမ့ၢ်ဘၣ်, လၢ, တန့ၣ်ပျံၤပူညါမ့ၢ်မူဂီၢ်, မ့ၢ်, လဲၤဒိးလီၤဝဲပခ့ကျိးဃၢၤ, န့ၣ်ယဆီမံၤလီၤ, ကွၢ်တဲနၤ, ဒိၣ်တၢ်ဂ့ၤန့ၣ် မ့ၢ်ပှၤကွၢ်ဒၣ်တၢ်ကၠိခါယဲယၤဒီး ပဝဲတဲဒၣ်ဒ်သိးအဝဲဒၣ်သူမဲကျိဟီဒ်န့ၣ် ဟးခီကျီတဂ့ၤ တဲဝဲဒၣ်, ဟဲကီးနမ့ၢ်လီၤဆွံကဒံဒၣ် သးဖိမုၣ်ကအိၣ်တ့ၢ်မး, သးဖိမုၣ်အီၤဒ်မ့ၢ်အိၣ်တ့ၢ်ဒီး ပှၤတအိၣ်အဲၣ်လၢၤနီတဂၤဘၣ်ဝဲန့ၣ်, ဘျီဒုးဒိၣ်တၢ်ပိာ်မုၣ်တဂ့ၤဘၣ်ဘၣ်န့ၣ်ဘၣ်မး, တဂ့ၤလၢပၢ်ဒီးတၢ်ဘၣ်ကိၢ်လၢအဂီၢ်အါလီၤမးနီၤ, မ့ၢ်လံ, အိၣ်ခ့လီၤယဝဲန့ၣ်နီၤ, အိၣ်ခ့လီၤ, ကဲဒီပုၢ်ဝဲၢ်တဲအါဘၣ် အဝဲဒၣ်ယကဖၢ, ယက ကၠီၣ်နမူ သူၣ်မူသးကမၢဒီးခုမိၢ်စံၣ်ဆိတကဲးနီၤ, ကဲဒီပုၢ်ဝဲၢ်နီၤ ခါခါဒီးခုခုမိၢ် လဲၤဃီၤဆိလၢမ့ၢ်ပှၢ်ဟံၣ်လံနီၤ ယကတဲအီၤလီၤဒီပုၢ်ဝဲၢ်, အဝဲဘၣ်နဃိတန့ၢ်ဝဲဒံးဘၣ်နီၤ ပှၤဒီပုၢ်ဝဲၢ် sorry လီၤနီၤ, ပတဲအီၤဘၣ်တကိးတၢ် ဘၣ်ဘှီလီၤဒီပုၢ်ဝဲၢ်, နာ်က့နီၢ်ခုမိၢ်တဒိဘၣ်ကဒီး အိၣ်တဂၤကဒီးတဲတၢ်တပၣ်လၢအါဘၣ်ဒီပုၢ်ဝဲၢ်, မ့ၢ်အိၣ်ဒီးနီၢ်ခုမိၢ်တဲတၢ်ဘၣ်တကဲးနီၤ, ယသးကၠိနၤနီၤ ပတဲအီၤဘၣ်တကိးဒီပုၢ်ဝဲၢ်ဝံၤဝံၤလီၤ, မ့မ့ၢ်တုၤလၢမ့ၢ်ဘှီတထံလီၤဒီး ဘၣ်တၢ်တမံၤလၢၤဘၣ်, နီၢ်ခုမိၢ်က့ၤဃီၤန့ၣ်လီၤဒီပုၢ်ဝဲၢ်နီၤ, ဖဲဒ်ပကဘိလီၤသိလီၤနီၤဒီပုၢ်ဝဲၢ်နီၤ တဲအီၤဘၣ်တကိးညါမတၤလီၤဒီပုၢ်ဝဲၢ်နီၤ တနံၤညါ နာ်က့ဒုးဝံၣ်လီၤတ့ၢ်ကျါလီၤ, မၤသိအါတကဲးနီၤ တနံၤညါဒုး, ညါမတၤဒီးအဝံၣ်လၢပၢ်ဒီးသိအါလဲၣ်ဒီပုၢ်ဝဲၢ်, ဘျီဒုးအကဲ ပကဘၢဟီၣ်ပညၣ်ဖိခဲကိးနီၤ, ပကတိၤလီၤဒီးမူဂ့ၤသံသိ မူဂ့ၤသံသိဒုး ဘၣ်ဒဲးန့ၣ်ဟံၣ်ခီၣ်ထံးလီၤမး ဒီပုၢ်ဝဲၢ်, အဝဲဒၣ်ဒုးအိၣ်အတၢ်လါလီၤ အတၢ်ဂီၤဒုးတအိၣ်ဒံးဘၣ် အဒုးဆိကမိၣ်ဒုး ပကိၢ်ဟီၣ်ယီၤယီၤလံဒီပုၢ်ဝဲၢ်, ပကိၢ်ဒီးကဖၢလီၤမူဂ့ၤသံမူဂ့ၤသၣ်လီၤ, လီၤကဖၢလီၤပညၣ်ဖိ, ဖၢလီၤညၣ်ဖိလီၤ ပကခွံခွါကျဲကျီဝံၤလီၤ ကမၤလီၤကီၢ်ဆံၣ်သၣ်ဖျဲၣ်ခံဖျဲၣ်, ဘျီဖးဆံဂ့ၤတကဲးနီၤ, ပှၤခါခါဒုးတၢ်ကစီၣ်ထီၣ်တကဲးနီၤ ဒီပုၢ်ဝဲၢ် တၢ်ကစီၣ်ကဲးကိးညါဆံးဘၣ်, သွါလီၤဒီပုၢ်ဝဲၢ် ပှၤ ဟဲဟဲလီၤဒီပုၢ်ဝဲၢ် တနံၤညါမၤမူဂ့ၤသၣ်နၢၤနၢၤလီၤဝဲ, ဒီးတ့ၢ်ကျါလီၤ, ဝံၣ်ဝံၣ်ဟဲဟဲလီၤ ဒီပုၢ်ဝဲၢ်, အဟဲမးအဝံၣ်လီၤနီၤ, အီၣ်ဘၣ်တခီနီၤ ဒီပုၢ်ဝဲၢ်ဧၢ, တနံၤညါဝံၣ်ကဒီးလီၤ. ဆိကမိၣ်ကလဲၤဟုးပူၤဟါဒီး က့ၤကိးဖိကၠိနီၢ်ခုမိၢ်ဒီး နီၢ်ခုမိၢ်တဲဖိကၠိစံၣ်လီၤလံ, ဖိနီၢ်ဆံးတဂၤကၠိစံၣ်လီၤလံ, အဝဲဒၣ်အိၣ်ကိၢ်ဝံၤလံ, ဘၣ်န့ၣ်အိၣ်ကိၢ်န့ၣ်ပိာ်မး မုၢ်ဂီၤလဲၤကွၢ်ကါ လဲၤကွၢ်ကါဘျီ ယဟဲက့ၤဆိလၢဟံၣ်နီၤ ဒီပုၢ်ဝဲၢ်, ဟဲက့ၤဆိလၢဟံၣ်, ဆိကမိၣ်သးကလဲၤဟုးပှၤလၢသူမဲာ်ကျိ, လဲၤကွၢ်ဒီး ဟုးတသ့ဘၣ်, ဒီးနီၢ်ခုမိၢ်ထိတၢ်တဲဖိကၠိစံၣ်လီၤ သဝီမုၢ်ထူလီၤ ဖိလၢနီၢ်ဆံးဂၤဒံး, ဘျီဒီးအဝဲဒၣ် ယက့ၤကိးကၠိဘျီ က့ၢ်ကၠီဒီးပှၤခဲလၢာ် ဆိကမိၣ်သးယဟုးလၢမဲာ်ကျိကျိဒ်အဘၣ်ပိၢ်နၤ, မူခိၣ်စူၤယၤန့ၣ်, ထံဒိၣ်လီၤပသံးဝဲဒ်နဟုးပှၤသ့ဘၣ်မဲာ်ကျိကျိနၤသ့ ဒီပုၢ်ဝဲၢ်, ဒီပုၢ်ဝဲၢ်, ပယီၤဘီဘီလီၤနီၤ, လီၤတ့ကျါလီၤ, နမုၢ်နဆၢလီၤ ဒီပုၢ်ဝဲၢ်, ပဖၢလီၤညၣ်ဖိ ဖိသၣ်ဃံဆိနီၤ ဒီပုၢ်ဝဲၢ်နီၤ. ဝံၤဝံၤလီၤ ဒီပုၢ်ဝဲၢ် အီၣ်ဘၣ်တခီ, အီၣ်ဘၣ်တခီညါမတၤနီၤ ဒီပုၢ်ဝဲၢ်နီၤ, ပကဘၢဒီးညၣ်ဖိပျံၤတဘၢ, ဝံၤလီၤတ့ကျါ. ဝ့ၢ်အါ ပသးလီၤတဲာ်ဖျၢၣ်ဒုးဆူၣ်ကလၢာ်သ့ ပ့ၢ်ဝဲဒၣ်ဒီပုၢ်ဝဲၢ်နီၤ, တၢ်ဖျၢၣ်ဒုး, ဖီဒီးဖျၢၣ်ဒုးပ့ၢ်ဝဲဒီး တၢ်ခါဒုးဘၣ်မၤက့ၤလၢညၣ်ဖိဘၢ, ပသးဒီးဖျၢၣ်, ပသးညၣ်ဖိဘၢဝဲတဖျၢၣ်ဒီး လဲၤဖျၢၣ်လီၤဘၣ်ဒီး, ဒီပုၢ်ဒီဝဲၢ်နကွၢ်ကွၢ်လၢမဲာ်သၣ်, လီၤအီၣ်လံဒီး ဒီပုၢ်ဝဲၢ်, ဖးန့ၣ်လီၤဒီး ကဲ ပကမၤလီၤအါထီၣ်နီၢ်ဘီဖိတကဲးနီၤ ဒီပုၢ်ဝဲၢ်နီၤ, နီၢ်ဘီဖိဒီးပကဘ့ၣ်လီၤက့ၤကဲလီၤနီၤ, နီၢ်ဘီဖိဒီးဟဲက့ၤဘီမဟါလၢဒဲနီၤ ဒီပုၢ်ဝဲၢ်နီၤ, လၢလဲၤကွၢ်ကးန့ၣ် ဒီဒူၣ်မ့မ့ၢ်လၢဒဲဒီး, စးဒံး အမံၤဝဲဒဲဒီးဝဲခဲကျိန့ၣ် ဒီပုၢ်ဝဲၢ်, နီၢ်ဘီဖိန့ၣ်, မ့မ့ၢ်လၢကလၤအီကျါမး, လၢမိၢ်ဒဲမး အၢ ရးဝဲန့ၣ်, နီၢ်ဘီဖိသ့ၣ်ခီၣ်သ့ၣ်ခါ နီၢ်ခုမိၢ်ဆိကမိၣ်လၢကပိၢ်ဒံးဧါ ဒီပုၢ်ဝဲၢ်, ထူၣ်ဒိၣ်မး မၤလီၤနီၢ်ဘီဖိနီၢ်ခံဘိ နီၢ်ဘီဖိဝဲကျါဒီး ကမၤလီၤက့ၤလၢ ညၣ်ဖိဘၢဂီၢ်မး, ပကစီလီၤခဲကီး, OK နမူနဆၢထီၣ်လံ ဒီပုၢ်ဝဲၢ်, ကမၤလီၤကီၢ်ဆံသးတိၣ်နီၤ, မၤလီၤဆိလၢဖးဆံဂ့ၢ်ဒံး ဒီပုၢ်ဝဲၢ် မၤလီၤဒၣ်လါတဘ့ၣ်ခံဘ့ၣ်ကဲလီၤ ကမၤလီၤလၢအဂ့ၢ်လီၤ. OK ဒီပုၢ်ဝဲၢ်နပၢ်တဘှံးန့ၣ် အဝဲနမူဂ့ၤကဲး OK မၤတ့ကျါ အလါန့ၣ် ပကဖၢလီၤခဲကီးနီၤ ဒီပုၢ်ဝဲၢ်နီၤ, အဝဲဒီးပကဖုခွးကျဲကျီတစဲးဖိ, ညၣ်လီၤဘျဲးလံဒီးနီၤ ကဝဲဒၣ် တၢ်ဖီလာ်ကျါ ခွံခွါတနဲၣ်လၢၤဘၣ် ဒီပုၢ်ဝဲၢ်, မၤလီၤကီၢ်ဆံသးတိၣ် ဝံၤဝံၤလီၤ ဒီပုၢ်ဝဲၢ် အီၣ်ဘၣ်တကိးဒီး ဟီတနံၤညါဒဲး, ဒီပုၢ်ဝဲၢ်ကွၢ်ဒဲးနီၤ, သ့ဒၣ်ဒုး သ့ဒၣ်တၢ်ကဲလီၤ ဒီပုၢ်ဝဲၢ်, သ့ဒၣ်သ့ဒိၣ်ဒိၣ်ယဲၢ်ဘၣ်, နာ်က့ဒီးဝံၣ်ကိးမုၢ်နံၤလီၤ ဒီပုၢ်ဝဲၢ်, ကဲပကမၤလီၤဆိခံတိၣ် ပကဘိထံလီၤ ဒီပုၢ်ဝဲၢ်နီၤ. မၤထံအါတစဲး ကခွဲးလီၤသံးလီၤ ဒီပုၢ်ဝဲၢ်, ခွဲးလီၤသံးန့ၣ် မၤသးထံပံၤပံၤန့ၣ် ဝံၣ်ဂ့ၤကဲး, အဝဲဒၣ်ကီၢ်ဆံသၣ်ကျါမ့ၢ် ပကမၤတုၤလၢလီၤဘျဲး, ဘျီဒီးကဖၢလီၤကဒီး တိၢ်ခံတိၣ်လၢတၢ်လီၢ်ခံယၤန့ၣ်မးနီၤ, တ့ကျါလီၤ ဒီပုၢ်ဝဲၢ်. OK ဒီပုၢ်ဝဲၢ်, တတဲအါဘၣ် ပကဃ့ဆိတပျၢ်နီၤ, ဃ့တပျၢ်ဝံၤလၢကလၤဟီၣ်ဘၣ်ဂီၢ်မး ဘျီဒီးပကဆှၢလီၤကဒါက့ၤ ပမိၢ်ဂ့ၤသၣ်လၢပကဘၢအီၣ်ညၣ်ဖိဂီၢ်နီၤ, ဖီနီတကၠိၢ်ဖိနီၤ. ကဲ ဒီပုၢ်ဝဲၢ်နီၤ ခါခါဒီး ပတၢ်သူထံတထံလီၤသ့ၣ်လီၤလံနီၤ, တပျၢ်ညါဒီးလီၤတ့ကျါယါခုခု, လီၤတ့ကျါ, ဝံၣ်မး ဒီပုၢ်ဝဲၢ် နမူနဆၢဝဲလီၤတ့ကျါ ဒီပုၢ်ဝဲၢ်ကွၢ်လံ, ကွၢ်ဘၣ်တကိးနီၤ, ဝဲဒၣ်ဝံၣ်ကိးမီလီၤ ဒီပုၢ်ဝဲၢ်, အီၣ်ဘၣ်တကိးလၢ တ့ကျါယါနီၤ ခုမိၢ်, ညၣ်ကတၢ်ကသူလီၤတ့ကျါ, ခါခါဒီးပဖၢလီၤဒီး အဝဲဒၣ် ကီၢ်ဆံသၣ်တိၢ်ခံတိၣ်ဒီးနီၤ, ကီၢ်ဆံသၣ်ဒီးပဖၢဆံၣ်အီၤဒီးကဲးဒီး ဆံၣ်တဆံလံ ဒီပုၢ်ဝဲၢ်, ဆိကမိၣ်ဒီး ခံဖျၢၣ်ပကမၤအါထီၣ်ဒီးနီၤ, တ့လီၤယါခုခုမိၢ်, တ့ကျါ ဒီပုၢ်ဝဲၢ် အီၣ်ဘၣ်တကိးဝဲဝံၣ်မးလၢန့ၣ်ညါဒီး ညၣ်မတၤနကသ့ၣ်ညါဝံၣ်တၢ်ဒီးဝဲ ဝံၣ်ကတၢၢ်, ဒိၣ်တၢ်ဂ့ၤန့ၣ် တုၤလီၤဝံၤလီၤ ဖီတမံၤဂ့ၤမံၤဂ့ၤအီၣ်ဝံၤလီၤ, မ့ၢ်လံ ခုမိၢ်, တၢ်ဂ့ၢ်ဝဲန့ၣ် ခုပာ်ဒဲးအီၣ်တၢ်ဒိးလၢကစၢ်ဟံၣ်ခီၣ်ထံးလီၤနီၤ ဒီပုၢ်ဝဲၢ်, ဖးခဲဒိး, ကစၢ်ဆဲးဒီးန့ၢ်ဝဲတဂၤန့ၣ်, မ့ၢ်, ဒဲးအီၣ်ဝဲတဂၤန့ၣ်လီၤ, ဖးခဲဒိးန့ၣ်, မၤအဲၣ်ဝဲဒိၣ်တလၢာ်ဟီ, မၤအဲၣ်ဒိၣ်တလၢာ်, ကစၢ်သူၣ်ကစၢ်ဘၣ်ဆဲးလၢ်, အကစၢ်မဲထီၣ်လဲၣ်နီၤ ဖးခဲဒိးန့ၣ်, ကစၢ်မဲထီၣ်လဲၣ်, မ့ၢ် ဆဲးသၢလီၤဒီး ထီၣ်လီၤဒီး ဖဲဆဲးတၢ်ကရံးလီၤန့ၣ် မ့ၢ် တံၢ်ကျါနီၤ လီၤတံၢ်ကျါ ကယံာ်ဘၣ်န့ၣ် ပကိးဘၣ်ဒီးနီၢ်ယိၤခါဒီးဒီးဝဲ မ့ၢ်ဧါ ကဘၣ် ပာ်ထူလီၤဒီးနီၢ်ယိၤခါဒီး ဟဲက့ၤသူဝဲလူတၢ်ယီၤ တၢ်ယီၤထီၣ်သီန့ၣ် ပချုးကိးဘုဒံးဘၣ်န့ၣ် ဟဲက့ၤသူဝဲဒၣ်လူန့ၣ်န့ၣ် အတၢ်မဲာ်ထီၣ်က့ၤဖဲတၢ်စူၤလီၤလီၤဒီးဝဲ နာ်က့ဒီးကဆူလီၤဆိမိၣ်ကသးနီၤ ကမ့ၢ်နီၤ မ့ၢ် မိၢ်ကသးဒီးဝဲ ပက ဘၢညါဖိဘၢ ကမၤလၢမိၢ်ကသံသိလီၤနီၤ မ့ၢ် ဝံၤဝံၤလီၤဒီပုၢ်ဒီဝဲၢ်ဧၢ အီၣ်ဘၣ်တကိးနီၤ ညါဖိဘၢ မိၢ်ကသံသိလီၤ မိၢ်ကသံသိကျါတဂီၤဘၣ်ဒီပုၢ်ဝဲၢ် လါတ့လီၤဝဲ ညါညါဒီးမိၢ်ကသံသိဒီးအိၣ်ထီၣ်လံနီၤ ကစၢ်ဒၢးခီၣ်ထံးသ့ၣ်န့ၣ်နီၤ ကမ့ၢ် ဝဲအါကန့ၣ် အါကဘၣ် မ့ၢ် ဆူဘျဲးလီၤနီၤ မ့ၢ် ဘၢဒီးညါဖိဒီးဘၢဝံၤဝံၤလီၤဒီပုၢ်ဝဲၢ် ကချီဃိးတၢ်ဒိးလီၤနီၤ မ့ၢ်ကဘၣ် မ့ၢ်လၢခးပကီၢ်သံသိလီၤ မ့ၢ် ပကီၢ်ထံးဒိးလီၤန့ၣ် ပကီၢ်ထံးဒိးအီၣ်သံသိလီၤ ကမူပှဲၤဝဲဒၣ် မုၢ်ဂီၤဒဲး တပှဲၤဒၣ်ဘျီဃီလၢညါ မ့ၢ် မၤဘျဲးဖဲဘၣ်လီၤ မိၢ်ကသးလီၤဒုး ကဲလဲၣ်ကဘၣ် ကမၤဒီးပသၢဝါစဲးနီၤ မ့ၢ် ကမၤလၢဝံၤဝံၤလီၤဒီပုၢ်ဝဲၢ် ညီဖိဝံၤဝံၤကဲလီၤဒီပုၢ်ဝဲၢ် တံၢ်ကျါလီၤနီၤ တံၢ်ကျါ အမ့ၢ်ဒ်ပသၢသးန့ၣ်န့ၣ် မ့ၢ်တိၢ်လီၤဃုာ်ဒီးဘ့ၣ်န့ၣ် အညီစဲးဘၣ်ဒီး ကမၤပသၢဂီၤစဲးနီၤ မ့ၢ်ကဘၣ် ဒီပုၢ်ဝဲၢ် ဒီးပသၢဂီၤနီၤ ကမၤဒီးပသၢဂီၤပသၢဝါ မၤဒီးနီၢ်ဝဲဖိစဲး လၢခါဒီးနမူထီၣ်ဘၣ်ဂီၢ်ထီၣ်လံဒီပုၢ်ဝဲၢ် မ့ၢ် နမူဂ့ၤမးဝဲ ကမ့ၢ်တကဝံၣ်ဃးဃ့ လီၤတံၢ်ကျါ တၢ်ဝံၣ်လီၤန့ၣ် ဒုးဝံၣ်လီၤတံၢ်ကျါလီၤဒီပုၢ်ဝဲၢ် ခဲခါအံၤဒုးမူခိၣ် ကစီဒီးစဲးဖိဒီပုၢ်ဝဲၢ် မ့ၢ်မုၢ်ဝါဒီးဒီဂီၤကျၢၤ ဒီဂီၤကျၢၤတုၤလၢမုၢ်ဃ့လီၤဒီး မ့ၢ် တၢ်ခုမူ လဲၤအိၣ်ဖှိၣ်လၢကၠိမုၢ်ထူဒီး မ့ၢ် 11 နၣ်ရံၣ်ဘျဲၣ် အိၣ်ဖှိၣ်ဝံၤ မ့ၢ် ဒီးလဲၤဃီကၠိဒီးခုမူဒီး လဲၤလၢကွၢ်သူမဲာ်ကျိၤဒီး ပှဲၤလဲၤဟုးပှၤတဘူၣ်ဒီး ထံဒိၣ်ဒိၣ်ကလၢာ် လဲၤဟုးတကးဟူးတဘူၣ် ဘျီယကွၢ်ဟးအုးဒီးသ့တဘၣ်ဘၣ် အလီၢ်တဘၣ်လၢၤဘၣ်ခါန့ၣ် ဘျီဒီး က့ၤခုမူဒီးက့ၤကၠီဒီး ပှၤဆိကမိၣ်ယက့ၤဟုးကွၢ်ပှၤလၢ မဲာ်ဖျိကျိ အါ ထံသွီၣ်လီၤပသ့ဝဲထံၣ်န့ၣ် နဟုးပှၤသ့ဘၣ်ဝဲ သ့ဘၣ် မ့မ့ၢ်လၢခါခါဒီး ဆိကမိၣ်ဟုးပှၤသ့နီၤ သ့ ခါခါကစီ ကၢ်သိးမဲာ်ဖျိကျိကျါန့ၣ် တၢ်မ့ၢ်ယီၤထီၣ်ကဲနီၢ် တစ့တကၠိဘျီန့ၣ် ကိးညါကဲ မ့ၢ်တၢ်မ့ၢ်ယီၤဘၣ်န့ၣ် ဝဲဟဲသွီၣ်လီၤထံၣ်န့ၣ် ဝဲန့ၣ်မ့ၢ်ထီၣ်ထံခံဒ်န့ၣ်က့ၤသ့ဘၣ်ဒီးဝဲ သ့ဘၣ် ထံဖိကျိအါဘိဟဲဖှိၣ်မဲာ်ဖျိကျိ မ့ၢ်နီၢ်ခုမူ ထံဖိကျိအါဘိဟဲလီၤဖှိၣ်ဘျီဒီး အဝဲထံဒိၣ်ရၤမး ထံဒိၣ်မးထံဆူၣ်မး ဝဲယဲန့ၣ်လီၤ မ့ၢ် OK နီၢ်ခုမူနီၤ ဝဲဒ်ပကမၤတဖၣ်ဆံတကဲးနီၢ်ခုမူနီၤ မ့ၢ်ယကဘၣ်ဝံၤဝံၤလီၤ တဖၣ်ဆံတကဲးဖိနီၤတဖဲနီၤ မၤလၢဝံၤဝံၤလီၤ တၢ်နံၤညါညါဖိဘၢဒုဒီးဝဲ မ့ၢ် မၤတၢ်တမူနသးလၢစိလီၤနီၤ တၢ်လၢဘ့ၣ်နီၤ မ့ၢ် မၤဒီးဃးအါယၤကဲနၤ အစးနာ်က့ၤသ့ၣ်ဒီးပကမၤလၢ ဒ်သိး တၢ်လီၢ်ဒိၣ်တကဲးနီၤ မ့ၢ် ဒီပုၢ်ဒီဝဲၢ် ပကမၤလၢမိၢ်ဂ့ၤသူမိၢ်ဂ့ၤသးဟီနီၤ ညါဖိဒုးန့ၣ် တဘၢဖိတၢ်န့ၣ် မ့မ့ၢ်ဖဲမဟါဒုးန့ၣ်နီၢ်ဘၢဘၣ် မ့ၢ်မဟါဒုးန့ၣ်နီၢ်ဘၢဘၣ် ဒီပုၢ်ဒီဝဲၢ် အံၤ မုၢ်သၣ်တဂီၤဘၣ်နီၢ် ကဘၣ်နီၤ မုၢ်သၣ်မ့ၢ်ဂီၤန့ၣ် ဖးန့ၣ်ဒီပုၢ်ဝဲၢ် ဖျါဒုးလီၤအီၣ်ဒိၣ်မး မ့ၢ် ပကမၤလီၤဒီးကယီတကဲးနီၤ ဒီပုၢ်ဝဲၢ်နီၤ ကယီကမူၣ်နီၤ မ့ၢ် ဝဲကယီသံသိးသ့ၣ်နတိၢ်လီၤဝဲကနၣ် မ့ၢ်လံ နမူနဆၢဒီးညါဖိပြံန့ၣ် လဲၤမးကယီသံသိး မၤဒီးသိတကဲးနီၤ မ့ၢ်ကဘၣ် မၤဒီးသိတကဲးဖိမးဒီပုၢ်ဝဲၢ် နတိၢ်လီၤနပၢအံသၣ်ဝံၤလံ ဖၢလီၤဘၣ်ဒံးဘၣ် ဖၢလၢရိၣ်ဒံးန့ၣ် ဖၢလၢရိၣ်ဒံး မ့ၢ် အန့ၣ်မူဒိၣ်စဲးဖိ မ့ၢ်ဆၢကဲး အမၤမ့ၢ်ထီၣ်ဘးကဘၣ် တၢ်ဘၢကဲ မၤတၢ်ဃိးထံကဲ မ့ၢ် ချီဃိဖးခဲဒီးထံဒုးဆၢဆၢဒီပုၢ်ဝဲၢ် ကစၢ်သူအီၤယၤဒုးကသံၣ်ကသီတပာ်ဘၣ် ပာ်ဘၣ်ဝဲ အီကဲန့ၣ်လီၤ မ့ၢ် လီၤတံၢ်ကျါလီၤ လီၤတံၢ်ကျါလီၤ ပှၤနကွၢ်လၢညါဖိဘၢတခါအံၤနီၤ ပကဘၢထီၣ်လီၤနီၤ ဃုမီနီၤ မ့ၢ် ပကမၤ ဝဲဒၣ်ကယီလၢဘ့ၣ်ဒုးအီၣ်န့ၢ်နီၤ ဃုမီနီၤ မ့ၢ် မ့ၢ်လၢခံဘ့ၣ်ဒုးအီၣ်တန့ၢ်လၢၤဘၣ်ဒီပုၢ်ဝဲၢ် တဘၢဖိနီၤ လီၤတံၢ်ကျါလံ ဒီပုၢ်ဝဲၢ် ဒီပုၢ်ဝဲၢ် ပညါဖိဘၢနီၤ ကဘၣ်ဘၢလံ ညါဖိဘၢ မ့မ့ၢ်မူသံသိဂီၤမ့ၢ်ပာ်ဒီးပှၤ ဒီပုၢ်ဝဲၢ် မ့ၢ်သးဂ့ၤဒိၣ်တစဲးဖိ မ့ၢ်သးဂ့ၤဒိၣ် နီၢ်ကီၢ်ကၢ်လီၤ မ့ၢ် နာ်က့ဒုးကကၢ်ဒုး မ့ၢ်သးတဂ့ၤဝဲန့ၣ်ဒုး ဝံၣ်မးန့ၣ်ဒီပုၢ်ဝဲၢ် မ့ၢ်လံ အဝဲဒၣ်မ့ၢ်သးန့ၣ် မ့မ့ၢ်ကဲပှၤကညီ မ့ၢ်သးတဂ့ၤဝဲန့ၣ်ဂ့ၤလၢသးမးဒီပုၢ်ဝဲၢ် အီ ဒ်န့ၣ် မ့မ့ၢ်ဒ်သိးယဟီဒုးဂ့ၤဒီးသးဂ့ၤဒီးမဲလီၤမး မ့ၢ်လံ လီၤတံၢ်ကျါလီၤ မ့ၢ်သးဒီးသးန့ၣ်ဂ့ၤဒ်သိးသိးလီၤ မ့ၢ်လံ ကန့ၣ်မး ခဲလီၤ နီၤ ကွၢ်ပညါဖိဘၢန့ၣ် တဘၢဖိမုၢ်မုၢ်နီၤ တဘၢဖိမုၢ်မုၢ် လဲၤဆၢလီၤဝဲ မၤလၢသိလံမ့ၢ်ကဘၣ် မၤလၢသိဝံၤလံ မ့ၢ် ဒီပုၢ်ဝဲၢ်နီၤ ဘၢဟီလီၤနီၤ မ့ၢ် ဝဲဒုးကယီလၢဒ်န့ၣ်န့ၣ်လီၤဒီပုၢ်ဝဲၢ် ကယီလါန့ၣ် ယၤဒ်ဆိကမိၣ်ဒီးဝဲဒ် ပိာ်ပြံးဟီန့ၣ်လၢၤဘၣ်မး, ပိာ်ပြံးဟီန့ၣ်ဘၣ်ကဘၣ်, ဘၣ်မၤဆိလၢကကးနီၤ, တဘၢဖိလီၤနီၤ ဒီပုၢ်ဝဲၢ်နီၤ, ဝဲဒ်လီၤတ့ၢ်ကျးနီၤ, လီၤတ့ၢ်ကျး အဘၣ်ကိးညါဖိဘၢ, ဝံၤကဲလီၤ ဒီပုၢ်ဝဲၢ်, ညါဘၢ အါလၢညါဘၢပျုၢ်နီၤ ကိးညါဒ်, ပတၢ်သူဘၢဒီးနမူနဆၢ ဒီပုၢ်ဝဲၢ်, လၢပညါဖိဘၢဒီးနမူနဆၢ, မ့ၢ်, ဝံၤဝံၤဘဲဘဲဒီပုၢ်ဝဲၢ်, ကၢ်ဆိပညါဖိဘၢ မ့ၢ်မံမးယၤ ခုမိၢ်ပက ဖျီထီၣ်က့ၤတၢ်ဒိးယၤ, မ့ၢ်, မ့ၢ်ကဘၣ်, မ့ၢ်နီၢ်ကါဘိမၤကၠိဟါ, ဘၣ်ဒီးဘၣ်မၤတုၤက့ၤဘၣ်နီၤ နကါညါဖိဘၢနမူဒိၣ်ကလၢအဆီကီၢ်ကဒီလံ, ညါဖိဘၢနမူယဲဘျီဒ်တၢ်သူနမူ, ဒ်န့ၣ်ဧါ, ဝံတၢ်ဒု ဝံတၢ်ဒုဒီပုၢ်ဝဲၢ်မၤတဘၣ်လၢၤဘၣ်ယဲ, မၤတဘၣ်လၢၤဘၣ်တဲလီၤ, ကၢ်ဒိၣ်တၢ်ဂ့ၤတ့အီၣ်တၢ်ဒီးနမူလီၤ, မ့ၢ်လံ, ကဲ နီၢ်ခုမိၢ် ပကဖၢလီၤကဒီး, ဖးဆံစဲးပံနီၤ, မ့ၢ်, ဖၢလီၤဖးဆံစဲးဒီး ဒီပုၢ်ဝဲၢ်နီၤ, ဘျီပကကၠီလီၤလီၤနီၤ, မ့ၢ်, ဖၢဖးဆံဘျီဘၣ်ဃ့ၢ်သ့အီၣ်ဒီးအထံစဲးက ၣ်သ့, မၤလၢထံတကးဒါလီၤဒီပုၢ်ဝဲၢ်, မ့ၢ်မၤလၢပ့ပ့လီၤ, ပညီလီၤနီၤ, မ့ၢ်, မၤဟ့ၣ်အီၤဒီပုၢ်ဝဲၢ်, ပနီၢ်ကၠိဖိလီၤနီၤ ဝဲဒ်, ပကမၤနမူထီၣ်တစဲးဒီး ဘျီပဃ့ၢ်ပ့ၤတၢ်ထံတစဲးဒီး ဒီပုၢ်ဝဲၢ်နီၤ, ဘျီပကကၠီလီၤလီၤ ညါန့ၣ်ဒ်, မ့ၢ်, ခီနီၢ်ကၠိဖိဒီးနီၤ, မ့ၢ်, ကဲ ဒီပုၢ်ဝဲၢ်နီၤ ခါတၢ်သူထံဒ် ထံပံၤဘၣ်ဂီၢ်လံနီၤ ခုမိၢ်နီၤ, မ့ၢ်, ဘျီက့ၢ်လီၤဒီးပတၢ်ဒိးဝံၤလံဒီပုၢ်ဝဲၢ်နီၤ, မ့ၢ်, ပကချီထီၣ်ဆိဝံၤမး ပကကါပကညါဘၢဟီဒီပုၢ်ဝဲၢ်နီၤ, မ့ၢ်, ဆိကီးပကကါထီၣ်ဆိ, ပှၤလၢဒီပုၢ်ဝဲၢ်ညါဒ်ထံပံၤညီယၤဝဲနီၤ ခုမိၢ်, ဝံၤမးဒီပုၢ်ဝဲၢ်, အခိၣ်သၣ်ခံပျဲယဲဒီပုၢ်ဝဲၢ် လီၤတ့ၢ်ကျးယၤ ခုမိၢ်, ဖးန့ၢ်ယၤ, နမူနဆၢဒီး ဝံၤကိးမီၤနီၤ အီၣ်ဘၣ်တကိးနီၤ ဝဲဒ်ဒီပုၢ်ဝဲၢ်, ညါလီၤဘျဲးထီၣ်လံနီၤ, မ့ၢ်, ညါပတမၤဘျဲးအီၣ်ဘၣ်မးဒီပုၢ်ဝဲၢ်, ဝဲဒ်ဝံၤဝံၤလီၤနီၤ, အီၣ်ဘၣ်တကိးကဲပတဲလီၤဘၣ် ပကကၠီလီၤလီၤနီၤ ခုမိၢ်နီၤ, မ့ၢ်, ဒီပုၢ်ဝဲၢ် ပကကၠီလီၤလီၤ, ပညါဒ်ဘျီပကဒိထီၣ်ဆိလၢပ တၢ်ဒိးဆိနီၤ ခုမိၢ်နီၤ, မ့ၢ်, ချီဃိအီၣ်ထံ, ချီဃိအီၣ်ထံဘျီကဖၢလီၤဒီးရိဒံကဲးနီၤ ခုမိၢ်နီၤ, မ့ၢ်, ဒီပုၢ်ဝဲၢ်, မၤဒီးရိဒံကဲး ထံဆၢထီၣ်ဝဲကဲး နမူထီၣ်ဝဲကဲး, မ့ၢ်လံ ဘၣ်ကန့ၣ်နီၤ, ဘၣ်ခုပၢ်, ဒီပုၢ်ဝဲၢ် ပကပာ်ဆိကၢ်တပျၢ်ဖိနီၤ ကလါထီၣ်မ့ၢ်ဘၣ်ဂီၢ်ဘျီဒီး, မ့ၢ်ဘျီဒီးပကကၠီလီၤဒီးပကါမံၤပညါဘၢ, ဘျီဒီးပကကျဲလီၤဒီးမူကတိၤယၤန့ၣ်ဘျီအီၣ်ဘၣ်ကိးမံၤဟီနီၤ, မ့ၢ်, ခိးနီၢ်ကၠိဖိနီၤ, မ့ၢ်, ကဲ ဒီပုၢ်ဝဲၢ်နီၤ ခါခါဒ်တၢ်ဒိးဘဲလံ ဒီပုၢ်ဝဲၢ်နီၤ လီၤတ့ၢ်ကျးလီၤ ပညါဒ်, တ့ၢ်ကျး, ဝံၤဝံၤလီၤယၤ ခုမိၢ်ဝံၤလီၤ, ဒီပုၢ်ဝဲၢ်ဖးခဲဒီး နမူထီၣ်လံ ဖးခဲဒီးချီနီၤ ဒီပုၢ်ဝဲၢ်, မ့ၢ်, ဝံၤဝံၤလီၤ, ဝံၤဝံၤ, ဆၢဆၢ, ဒီပုၢ်ဝဲၢ်အီၣ်ဘၣ်တကိး, အပှၤပှၤပှၤ ဒီးညါဖိဘၢဒုးလီၤတ့ၢ်ကျး, တၢ်စူၤကဲ တၢ်ချံချံကဲ ဒီပုၢ်ဝဲၢ်လီၤတ့ၢ်ကျးလီၤဝဲ, မ့ၢ်, ဖးန့ၢ်လီၤနီၤ, ခုမိၢ်ပကကၠီလီၤ ပကဘျၢခီလီၤဟီနီၤ, မ့ၢ်, ဒီပုၢ်ဝဲၢ် တၢ်ဒိးနီၤ, ပကကါလီၤပညါဘၢလီၤနီၤ ခုမိၢ်နီၤ, ကါလီၤပညါဘၢဟီ ဒီပုၢ်ဝဲၢ် ပကဘျၢခီလီၤပတၢ်ဒိးတၢ်လၢ်ဟီယါ ခုမိၢ်, မ့ၢ်, နီၤ, မ့ၢ်, ဘျၢလီၤဖဲလီၤနီၤ, မ့ၢ်, ဒီပုၢ်ဝဲၢ် ဝံၤဝံၤလီၤဝဲ ဘီပဲလဲးနီၤ ခုမိၢ်နီၤ, မ့ၢ်, လီၤတ့ၢ်ကျးယါ ခုမိၢ်, လီၤတ့ၢ်ကျး, ဒီပုၢ်ဝဲၢ် ဝံၤကိးမီၤ, ဘီဘီဆၢဆၢ ဒီပုၢ်ဝဲၢ်, ညါဖိဘၢခါဒုး လၢပာ်လီၤထံအီၤနမူလီၤဒ်ဃီလီၤမုၢ်နီၤ ခုမိၢ်, မ့ၢ် အထံဒုးတလၢာ်ဘၣ်နီၤ, ခံမးထံနီၤလၢဖးဒိၣ်တံၢ်, ဝဲအီၣ်မ့ၢ်တဘျဲးဘၣ် ကဘိးအါထီၣ်ကဒါဒီး, မ့ၢ်, အီၣ်မ့ၢ်ဘျဲးဟီဒီးဝံၤလီၤနီၤ, မ့ၢ်, ကဲ ဒီပုၢ်ဝဲၢ် ပကဘျၢခီလီၤပညၣ်ဖိဃီပျဲညါ, ညၣ်ဖိဒုး ဝံၤလီၤတ့ၢ်ကျး, လီၤတ့ၢ်ကျး ဖးန့ၢ်လီၤယၤ ခုမိၢ်, ညၣ်ဖိဘၢနမူ, နမူဒ်လီၤဃီလီၤ ဒီပုၢ်ဝဲၢ် လၢပာ်လီၤထံအီၤနမူဒ်လီၤဃီလီၤဝဲ, နမူဒီးကယီလၢ်နီၤ ခုမိၢ်နီၤ, မ့ၢ်, ပှၤနမူမး ဒီပုၢ်ဝဲၢ် ညၣ်ဖိဘၢ ဒီပုၢ်ဝဲၢ် ပှၤလၢပညၣ် ပညၣ်ဖိကသူအံၤနီၤ, ဝံၤလီၤတ့ၢ်ဝဲဒၣ်လၢကျးယဲလီၤ ဒီပုၢ်ဝဲၢ်, ဖးန့ၢ်လီၤယၤ, ဖးန့ၢ်ခုခုပၢ်, ဒီပုၢ်ဝဲၢ် အီၣ်ဘၣ်တကိးနီၤ ဝဲတသ့ၣ်ညါဝံၤကဒီးလံ, ဝံၤကဒီးလံ ပှၤအိၣ်ဒီးမံၤပှၢ်လၢညါန့ၣ် ဒီပုၢ်ဝဲၢ်ထီၣ်ပှၢ်သီန့ၣ် ပှၤမံၤပှၢ်န့ၣ် မ့ၢ်တဖီဂံၢ်ယၤဆီညၣ်ဘၣ်န့ၣ် ဖီဂံၢ်ယၤညၣ်မတၤ ညၣ်မတၤဘၣ်ညၣ်ကိၢ်, မ့ၢ်မးထီညၣ်, ပှၤလုၢ်ယၤဂ့ၤမး, ယမံၤပှၢ်ပိာ်ခွါန့ၣ်တၢ်, အအီၣ်မ့ၤဒီးမိၢ်ဂ့ၤတိၢ်တဝံၣ်ယဲဘၣ်မး, ပှၤမ့ၢ်န့ၣ်, ယံာ်ယံာ်မးအီၣ်ဘၣ်ညၣ်အုၣ်ထံဘျီလီၤနီၤ, မၤလိလၢနဒိၣ်တၢ်ဂ့ၤဟးကဘၣ်, ဒီးယမံၤပှၢ်ပိာ်ခွါန့ၣ်ကဲဒ်သိး, အမ့ၢ်တဟဲယၤန့ၣ်ဘၣ်သး ယကစံးတၢ်ဟုၣ်အဖိမုၣ်, မ့ၢ်လံ တၢ်ဂ့ၢ်ဝဲန့ၣ် ပမ့ၢ်တဲကတၢၢ်တၢၢ်န့ၣ် မ့ၢ်န့ၣ်နခိးကးဒီးဟဲအဲၣ်, အဝဲဒၣ်လၢ အနၢ်ဘၣ်မံၤပှၢ်အံၤ, ဒ်န့ၣ်, တလိၣ်ဆိကမိၣ်ဒ်န့ၣ်ဘၣ်, ကလုၢ်တတီၤသးတတီၤလီၤ ကလုၢ်တသးပျၢၤဃီလီၤ အဲၣ်ဒိးလီၤန့ၣ် အဲၣ်တဂၤလီၤ, တဘၣ်လိၣ်သးဆံးဘၣ်, တဲဒၣ်တၢ်ကဲဒ်သိးယၤမ့ၢ်တၢ်ဂ့ၤမး, ဘျီဒုးဝဲ, ဘျီဒုးသးဆံးက့မး, ယန့ၣ်န့ၣ်မး, ပမၤတဘၣ်ဘၣ်တဝဲနီၤ တၢ်လၢနမ့ၢ်တၢ်ဂ့ၤ, မ့ၢ်ဒီး နဟဲဝံၤဒီးယကဘျီနဘၣ်ဟံးကဲ, မ့ၢ်ဒီး ပှၤနမၤတဘၣ်ဘၣ်နီၤ ကမ့ၢ်နီၤ, မ့ၢ်, သးဘၣ်ဒိက့မ့ၢ်ဧါကဘၣ်, သးဘၣ်ဒိဘၣ်ဒိက့ သးခုဒီးသးခုက့, မၤတဘၣ်ဘၣ်, အဝဲန့ၣ် တၢ်သးခုဒီးတၢ်သးဘၣ်ဒိကျဲကျိးမး, တၢ်သးဘၣ်ဒိကျဲကျိးလီၤ ကဲထီၣ်တၢ်အဲၣ်တထံဃီဃီ, မ့ၢ်ဧါနီၤ ကမ့ၢ် ယဒီပုၢ် ဝဲၢ်ဝံၤဝံၤလီၤ, ညၣ်သူနီၤ, ဘၣ်တကိး. လီၤယၤနီၤ ဃုမိၢ်. လီၤတံၢ်ကျါလီၤယၤ. လီၤတံၢ်ကျါ. ပှၤခွဲးတပှၢ်တၢၢ်န့ၣ် ဒီပုၢ်ဝဲၢ်ထံမးတအိၣ်လၢၤဘၣ်. ထံပအူမးက့လီၤနီၤ. မ့ၢ်. က့ဆါလီၤ ကဲ ဒီပုၢ်ဝဲၢ် ပကတဲအါဒီး ပကကါမံၤဆိပညါဖိဘၢဒံး ဝံၤလီၤဒီးပအီၣ်ဘၣ်တကိးမံၤဟီနီၤ. မ့ၢ်. ကဲ ဒီပုၢ်ဝဲၢ်နီၤ တခါဒီးပတၢ်ဘၢမံၤလံနီၤ ဃုမိၢ်နီၤ. မ့ၢ်. လဲၤဒီပုၢ်ဝဲၢ် ပကျဲၤအီၤဒီးမုၢ်ကတိၢ်ဝံၤလံနီၤ. မ့ၢ်. လီၤတံၢ်ကျါယၤနီၤ ဃုမိၢ်. လီၤတံၢ်ကျါ. စ့ၢ်ကီးဒၣ်တၢ်ဒိးဝံၤလံ ဒီပုၢ်ဝဲၢ်နီၤ. မ့ၢ်. မ့ၢ်ဒီးတၢ်အီၣ်တၢ်အီဒီးဝံၤလၢာ်လံနီၤ ဒီပုၢ်ဝဲၢ်နီၤ အိၣ်ဒၣ်တၢ်ကဲလီၤနီၤ. မ့ၢ်. တၢ်ဒိးဖျီထံဘျီဒီး ညါမတၤကတိၤနီၤ. မ့ၢ်. ဘၣ်ဒီးညါဖိဘၢတဘၢ ညါဖိဘၢတမံၤလံ ဒီပုၢ်ဝဲၢ် ပကတဲအါလၢၤဘၣ် ပအီၣ်ဘၣ်တကိးမံၤဟီနီၤ. မ့ၢ်. ကဲ ဒီပုၢ်ဝဲၢ်နီၤ ခါဒုးတဲဘၣ်တဲဝံၤလံနီၤ. နကွၢ်ကးဘၣ်တအါဘၣ် ဒီပုၢ်ဝဲၢ်. မ့ၢ်. နဃုအီၣ်ဃုအီၣ်ဃၣ်ဃၢၤဒီး လၢနသ့ဒံးယါထံဒိၣ်ဒီး ဒီပုၢ်ဝဲၢ်နီၤ ဝံသးစူၤဒီး ပအီၣ်ဘၣ်တကိးကဲ ဒီပုၢ်ဝဲၢ် ဝံၤဝံၤကဲလီၤနီၤ. ဒီပုၢ်ဝဲၢ် မူကလဲၤဃ့ထံလီၤတခါဒုးနီၤ မူကလဲၤဃ့ထံခီလီၤလီၤလီၤ ဒီပုၢ်ဝဲၢ်. လၢညါဖိဘၢနီၤ ဒီပုၢ်ဝဲၢ် ညါဖိဘၢန့ၣ်တဘၢဖိက့ ဒီပုၢ်ဝဲၢ် တနံၤညါလီၤတံၢ်ကျါလီၤနီၤ ဃုမိၢ်နီၤ. ထံဆါလီၤယၤ ခုခုမိၢ်. မုၢ်ဃၢထံဒီး မုၢ်ဃၢထံဒီး ဒီပုၢ်ဝဲၢ် ဒီပုၢ်ဝဲၢ်ဒီး ညါမတၤကတိၤဝံၤဝံၤဟဲဟဲ ဒီပုၢ်ဝဲၢ် လီၤတံၢ်ကျါ လၢဝဲဒၣ်ဒီး ဖးခဲဒီးချီထံနီၤ ဒီပုၢ်ဝဲၢ်နီၤ အီၣ်ဘၣ်တကိးနီၤ ဝံၤဝံၤလီၤ. မုၢ်ဂၤတံၢ် ဒီပုၢ်ဝဲၢ်ကိးဒဲးဝဲကၠီနီၤ ပအီၣ်ဘၣ်တကိးကိးဂၤ ဖိဒိၣ်ကၢ်လံနီၤ ဝံၤမး တၢ်ဘျုး ညါမတၤဒီးဝံၤဝံၤလီၤ ဒီပုၢ်ဝဲၢ် ပအီၣ်ဘၣ်တကိးဟီနီၤ ဝံၤလဲၤလဲၤလီၤ ဒီပုၢ်ဝဲၢ် တနံၤဂီၢ်တနံၤဂီၢ်န့ၣ်နီၤ ဃုမိၢ်နီၤ. ထံဆါဘၣ် မၤလၢဃံ အမီၢ် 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 ဒီပုၢ်ဝဲၢ် ညါဘၢပျိနီၤ ညါဘၢပျိ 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 ဒီပုၢ်ဝဲၢ် ပဝံၤတပှၢ် မ့ၢ်ညါဘၢပျိဒီပုၢ်ဝဲၢ် ခါမနုၤ လီၤတံၢ်ကျါ နီၤ ဃုမိၢ်နီၤ တံၢ်ကျါ ပဘၣ်တကိးနီၤ ဒီပုၢ်ဝဲၢ် အီၣ်ယိဘူးကိးဂၤ ဖးန့ၣ်လီၤ. ဝံၤမး ဒီပုၢ်ဝဲၢ် ဝံၤကိးမီၢ် ဝံၤဝံၤဘဲဘဲ ထံဆါလီၤ ဒီပုၢ်ဝဲၢ် ဖးန့ၣ် ဝံၤမး တၢ်ကဲဒီးဘီဘီလီၤ ဒီပုၢ်ဝဲၢ် ကၢ်သူၣ်အီၤလီၤဝဲ အကၢ်မဲာ်ထီၣ်လဲၣ် ဒီပုၢ်ဝဲၢ် အမဲာ်ဟီဘျီဆဲးဒီးနၢ်ကရၢန့ၣ် တၢ်ဘျီညါဖးခဲဒီးအါမး ဝံၤမး ဒီပုၢ်ဝဲၢ် မ့ၢ်ပုၢ်ဒီဝဲၢ် အီၣ်ယိဘူးအံၤ မုၢ်ဂၤတံၢ် အီၣ်ဘၣ်တကိး မ့ၢ်အီၣ်ဘၣ်တကိးကိးဂၤ ဒီပုၢ်ဝဲၢ် ညါဖိဘၢ ဝံၤဝံၤလီၤ တံၢ်ကျါ အကဲဒ်သိးပဟံၣ် ဖးခဲဒီးအါထီၣ်န့ၣ် ကဲဒ်သိးထိၣ်အါမး ထိၣ်အါလၢဟံၣ်လ့ပူၤ ဘျီညါဟံၣ်လ့ပူၤ ပှၤတခးအီၣ်ဒၣ်ဘၣ်ဧါ တဲကန့ၣ် အိၣ်န့ၣ် ယလဲၤဃီၤဖဲကၠီအံၤမ့ၢ်ညါ ထံတံၢ်တဂၤန့ၣ် မၤတထံၣ်ကွၢ်ဖိ ပလံၤလံၤခးဝဲဃု တၢ်မၤဘၣ်ဘၣ်ဘျီ ဆူလီၤဖိသူထံၣ်ကွၢ်ပီၣ်အံၤထံက့ၤ ဆိကမိၣ်ယတထံၣ်အီၤဘၣ် မ့ၢ်ဝဲလိၤထီၣ်ဆဲးဟံၣ် တၢ်မ့ၢ်လီၤတဲဒီးဟံၣ်ခိၣ်တဝံတၢ် ဖိအါ အဘၣ်ညါဒီးဘၣ်သးဘံလၢအါမး အါဘၣ်တၢ်ဒီးဖိ ဝံၤမး ဖိသၣ်ခံနီၢ်ကမူနၤကမူ အါနၤကဘၣ် ဖိသၣ်ခံနီၤဒီးဘၣ် ဝံၤဒ်က့ၤဒံး ဝံၤမးဒီးဘၣ် တၢ်သူတပှၢ်ဖးန့ၣ် ဖးန့ၣ် အတံၢ်ကျါလီၤ ဘဲမး နမူမးဒီးဘၣ် အဘၣ်တကိးဘၢဘၢနီၤ ဝံၤကိးမီၢ်လီၤ ဝံၤမး ထၢကိးနီၢ်ခုဖံ လဲၤသူၣ်ဘုက့ၤ အဝဲလဲၤဆဲးန့ၢ်ပၢ်ယၤပျံၤဒီး နီၢ်ခုဖံဟဲက့ၤ အဝဲလီၤဘဲဝဲကအီၣ်မ့ၢ်ဒီးယၤယဲ နီၢ်ခုဖံကွဲက့ၤဒီး နီၢ်ခုဖံဘၣ်ကရီက့ၤတဲအီၣ်ဂၤလံၤတၢ်ဒီး တဲဒီးဝဲ နီၢ်ခုမိၢ်နီၤ နီၢ်ခုဖံကွၢ်လီၤဒီး မ့ၢ်တၢ်အီၣ်ဒံးအီၣ်ဂီၤလီၤဒီးဝဲ မ့ၢ် တၢ်ယညၣ်ဘၢလၢယဲနီၤ တၢ်ဘံလၢအါမးဒီးဝဲ တၢ်ဘံလၢအါမး လၢအါမးဒီးဝဲ မ့ၢ်လၢအါ မ့မ့ၢ်ယၤဒီး ယဖီၣ်မဲာ်က့ၤအီၣ်ဘျ့လီၤ လီၤဒုးဝံၤမး ဝံၤကိးမီၢ် ဝံၤမးဒီးဝဲ ဝံၤကိးမီၢ် ဝံၤလီၤတံၢ်ကျါ အဝဲ ထံဒိၣ်ဟီၣ်ကၢ်ဒီးဝဲ ဒီပုၢ်ဒီဝဲၢ်လၢအိၣ်ဒၣ်ချံကျါနီၤ လၢပျံၤထံဘၣ်ကျါန့ၣ် အဒီးကၢ်ဘၣ်မးခါန့ၣ် တၢ်မဲာ်ဒိးဘျီဒီး မုၢ်ဟါဒီး မုၢ်ခိၣ်မုၢ်စိဒီး နဘၣ်လဲၤကွၢ်ဒီးနၤယဲလီၤ. ထံထီၣ်လီၤနဘၣ်ထုးဒီးကွံာ် ဒီပုၢ်ဒီဝဲၢ်လၢပျံၤထံဘၣ်ဒီး မ့ၢ်ယဲဒ်ထံသုးမၤကျိဒီး လဲၤတဘူၣ်ဘၣ်ထံဒိၣ်ကၢ် မ့ၢ်ထံနံၤဒုးကမၤနၤစိၤဒံး မ့ၢ်လၢအဝါတဲ အဝါချံဝါတဲထံဒုးမၤဘၣ် ယပျံၤတၢ်ဒိၣ်မး. နီၢ်ဃုမိၢ်နီၤ. မ့ၢ်. ဝံမးဒီပုၢ်ဝဲၢ်, ကၢ်လီၤသးမ့ၢ်ဒီး, Sorry, sorry, နီၢ်ကွၢ်ဘၣ်, လၢလံမ့ၢ်လဲၣ်, ဂ့ၤထီဘိလီၤ, တၢ်ဂ့ၤလီၤန့ၣ် တလီၤစၢ်ဘၣ်, စၢ်ဘၣ်ဒီပုၢ်ဝဲၢ်, ဒ်ယဒ့ဂ့ၤထီ, ပှၤနီၢ်ကီၢ်လီၤ. ဝံကိးမီဒီပုၢ်ဝဲၢ်, ညၣ်ကသးကသူ, ညၣ်ဖိဘၢ, မုၢ်ဂ့ၤထံဒီးတၢ်ဒိးတၢ်လၢ်, ဝံမး, ဝံမးဘဲမးဒီပုၢ်ဝဲၢ်, အဘၣ်တကိး, တံၢ်ကျးလီၤဝဲ သးဒ့ပှၢ်တၢ်ဒိတၢ်ဒ့ဂ့ၤထီၣ်မးတလဲၣ်, ဒ့ဂ့ၤထီၣ်ဘၣ်မၤအဲၣ်ဒိးကိးမုၢ်နံၤလီၤမး, မ့ၢ်, ဘၣ်မၤဆူကိးမုၢ်နံၤလီၤ, တံၢ်ကျး, မ့ၢ်လံမ့ၢ်တၢ်တခါန့ၣ် ဝံမး, ညၣ်ဆၢမး, နမူ, နမူမးဝံမးတပၢၢ်, မ့မ့ၢ်လၢပုၢ်မူအိၣ်ကျါ ပုၢ်မူအိၣ်ကျါန့ၣ် ဖးန့ၢ်နီၤ, ညၣ်လူၢ်တဘိဒိၣ်ခံဘိဒိၣ်, ပှၤစဲးဟီၣ်တခွဲးန့ၣ်, ညၣ်လူၢ်အိၣ်ပျၢ်ဆးဒိကလးန့ၣ်မးတဝဲ, တဘိဘိဒီး, ဘျုးကံလိ, ဝဲန့ၣ် တဘိနီတဘျဲတဒၢးနီၤ, ဝဲလူထံ, မူခိၣ်မ့ၢ်စူၤ, ဆဲးန့ၣ်မးတၢ်ဘျုးထံထီၣ်, ထံဖးဒိၣ်ဘူးဒီး, ထံကျိဒိၣ်, တၢ်ကျါန့ၣ်တၢ်ပၢၢ်ဒီး, အိၣ်ဒီးနိၣ်, အိၣ်ဒီးနိၣ်ယဲဘျီဒီး, ထံကျိယဲ, ဘၣ်နံၤနံၤမူခိၣ်စူၤ ထံထီၣ်တုၤလၢဟံၣ်ပူၤန့ၣ် ဝံမးလီၤဘၣ်, ဝံကိးမး, ဝံမးလီၤဘၣ်, တံၢ်ကျးလီၤဒီးဘၣ်, အဘၣ်ကိးဘၣ်ဘၣ်ဝံမး. ညၣ်ဖိဘၢသ့ၣ်နမူ, ညၣ်ကိၣ်ဒီး ညၣ်ကိၣ်, ဝံမး, ဝံသ့ၣ်ဒီးနီၢ်ကမီၤနီၤ, ဝံမး. မ့မ့ၢ်ဒ်သိးလၢညါ, ထီၣ်ဘၣ်သီဒီး ထီၣ်ဘၣ်သီဒီးနီၢ်ကမီၤလၢညါလီၤတဝဲ, လဲၤလၢဒဲန့ၣ် ဝဲန့ၣ်, ဘုဘၣ်ထီၣ်န့ၣ်တဝဲ, ထံချၢအိၣ်က့ၤတချၢတချၢ, ညၣ်အိၣ်အါမး, မ့ၢ်တကျၢၤမၤဟီဘၣ်, ဘၣ်ဖဲဘုဒၢထီၣ်ကျးကျၢၤမၤဟီဘၣ်သ့, ခီတုၤလၢကိးဘုဝံၤန့ၣ်, ကိးဘုဝံၤလီၤ, ပတိၢ်လၢအါနီၤ, ယၤတဘၣ် ကဲဖဲ ဘုပျီထီၣ် မၤသးဘု နီၢ်အိၣ်ထီၣ်လံ, ကဲဘုဖဲ တၢ်လၢဘၣ်ကိး ကိးတဘၣ် ဘုသၣ်နးက့အိၣ်ထီၣ်လံန့ၣ်, နုၢ်ထံအိၣ်ထီၣ်လံန့ၣ်, မူခိၣ်စူၤတဝီန့ၣ်, လီၤညၣ်က့ၤလၢကၠီ, ဘၣ်နံၣ်နံၣ်အိၣ်တီၢ်က့ၤ ဝံမးဒီပုၢ်ဝဲၢ်, အဘၣ်ကိးဝံကဒါ ဝံမးဆၢမးနမူမးလၢၤဘၣ်. ဝံမးနီၢ်ကမီၤနီၤ, ဖီထံတကဒါ တကဒါယၤဝံမး, ဝံၣ်မး, ဝံၣ်ဘၣ်တၢ်လီၤ. တၢ်ဝံၣ်လၢတဲအဘိၣ်တဘၣ်လၢၤဘၣ်. မ့ၢ်လံ, လီၤကမၢဝံၣ်တဘၣ်လၢၤဘၣ်. မ့ၢ်ယံာ်နီၤတဘျီကပာ်ဝံၣ်ဖးန့ၣ်. ဖဲဒိၣ်မုၢ်အိၣ်ကလာ်န့ၣ်ဘၣ်ဒီး အိၣ်ဒီးညါဘုၣ်ညါကတၢ်ထံမ့ၢ်ဒိၣ်ဘၣ်ဒီး အစံၣ်ဖျဲးအိၣ်ကဲ, ညါဘုၣ်ဒၣ်ဘၣ်, အိၣ်ကဲန့ၣ်, အိၣ်ဒီးကမၤဖးဒိၣ်ဖျဲၣ်ဒၣ်, ကမၤဖးဒိၣ်ဖျဲၣ်န့ၣ် ကဲ, ဒ်သိးညီကီၢ်ဒဲးဂီၢ် ကွၢ်နဃုယဃုအီၤလီၤမး, မ့မ့ၢ်လၢထံဒိၣ်ခါ, နဃုအီၤဘၣ်ကီကဲ. မ့ၢ်သးနံၤပူမူတယၤ, နဃုအီၣ်ညၣ်ဒ်မုၢ်ဟါလံ, ဟဲက့ၤတဘၣ်အခံန့ၣ် စ့ၣ်ထီၣ်, ဒၣ်ဖါတံၢ်ယိၤတဂၤ, ဒ်ယဖိဒိၣ်ခွါတဂၤ, ဃုအီၣ်ညၣ်စ့ၣ်ထီၣ်, မုၢ်ဟါလံဟဲက့ၤလၢၤဘၣ်, လီၤဒုးအကဲ, တဲလီၤသးဝဲဃုလၢမုၢ်ဝါထီၣ်, ညၣ်မတၤလိၣ်, ဖးဒိၣ်တစှၤဘၣ်လီၤဝဲ, ဒီးညၣ်လူၢ်ဖးဒိၣ်, လီၤဒုးအကဲ, မကၠီမကၠီ, တဲလီၤသးလၢမုၢ်ဝါထီၣ်ဒုးထံလီၤတံၢ်ဘၣ်ဒီး, ပကဝံၤအန့ၣ်ထံဒၣ် မၤပှၤဘုခီၣ်ထံးန့ၣ်, တမံၤဘျီ, မုၢ်ဟါဒ်မူခိၣ်စူၤဘၣ်ဒိဒ်ထံပှဲၤပှဲၤ ယိၤလၢန့ၣ်မုၢ်ကဲ, ဒၣ်မုၢ်မး, အဒ်သိးပှၤယဲလီၤနီၤ, အိၣ်ဒၣ်ကျါဒ်သိး, တမ့ၢ်ဝ့ၢ်ပူၤက့ဘၣ်. ဟံၣ်တၢ်ကီတၢၢ်လီၤပန့ၣ်အိၣ်နီၤ, ဟံၣ်တၢ်ကီတၢၢ်အိၣ်ဘၣ်, ဝံၣ်လီၤတံၢ်ကျးဒီးဝဲဖးန့ၣ်, ဖးန့ၣ်, ဘဲကမီၤ ဝံၣ်မး. ပတဲလၢထံမ့ၢ်ဒိၣ်, မ့ၢ်ဒိၣ်ဒိၣ်ဘျီဒီးပှဲၤ, လဲၤဒိးဘၣ်ကီၢ်ကၢ်, ဒ်သိးလၢမိၢ်ထံ, ခံန့ၣ်, ညၣ်ထီက့ၤ ညၣ်နီၢ်ဒိၣ်ထီနီၤ, ဟဲထံထီၣ်သီသီန့ၣ် ထဲအီၤတံၤမုာ်မးဒီးပှဲၤတံၤလဲၤလဲၤ, နဲသးပ့ၤနီၣ်ဘၣ်မးမးလံ, ဝံၣ်မးဒီးပှဲၤ, ဖးန့ၣ်, ကီၢ်မီၢ်, ကိၢ်စူၤဒိၣ်ထီၣ်လံဒီးပှဲၤ, ကိၢ်စူၤဒိၣ်ထီၣ်လံဒီးပှဲၤ, ကိၢ်ဘဲနံၤညါတိၤဒီးနံၤလီၤဒီးပှဲၤ. ဝံၣ်မးဝဲ, ဝံၣ်ကီၢ်မီၢ်. ညၣ်ကိၣ်, ဝံၣ်မးဒီးပှဲၤ, ညၣ်ကိၣ်ဖိ. ညၣ်ကိၣ်လၢတုၤလၢ ဘုကမၢထီၣ်ဘုဒိၣ်ထီၣ်ဘျီဒိၣ်ထီၣ်, ပှၤ, ဒီပုၢ်ဒီဝဲၢ်နီၢ်ဘၣ်နီၤ, ပှၤဒီပုၢ်ဒီဝဲၢ်, I miss you လီၤ, ယကလီၤဝါဘၣ်ယဲ, နီၢ်မ့ၢ်ဘၣ်ပှၤဖိမုၣ်. မ့ၢ်ဘၣ်, တဲကီၤလၤဝါတဘၣ်ယဘၣ်နီၤ, ဘၣ်တဖျၢၣ်တဲတဖျၢၣ်ယလီၤဒီပုၢ်ဝဲၢ်, ယလၢအါပှၢ်ဒီပုၢ်ဝဲၢ်, ပှၤ မ့ၢ်တၢ်ဟဲ, တၢ်တဘ့ၣ်မ့ၢ်ဧါ, အဘီၣ်, အဘီၣ်ဖဲဘၣ်, ညါခိၣ်သၣ်ဃံန့ၣ်နီၤ အဒိတၢ်ဂ့ၤနီၤကမ့ၢ်, ကဲတတီၤဝံၣ်ဆၢက့ၤအိၣ်ဖှိၣ်ဖဲန့ၣ်မး, တၢ်မ့ၢ်နီၤ နတဘၢဝဲတက့ၢ်န့ၣ်မး, ကဲန့ၣ်တၢ်, ကဲတတီၤယၤန့ၣ် ဒိတၢ်ဂ့ၤလံ မ့ၢ်တၢ်ဂ့ၤဒိဟီဒံးဒိဒိ, တၢ်ယကလဲၤမၤလၢအၢတၢ်သး, မၤလၢအၢတၢ်သးဒိၣ်ဒၣ်, ယဘၣ်အီၣ်ဂ့ၤထီၣ်တၢ်သးဒီး, ဝံၤဝံၤလီၤဒီပုၢ်ဝဲၢ် အီၣ်ဘၣ်တခီ, အီၣ်ဘၣ်ညါခိၣ်သၣ်ဃံဒိတၢ်ဂ့ၤမးဒီပုၢ်ဝဲၢ်, နီၢ်ကီၢ်ကၢ်လီၤ. လၢမိၢ်တၢ်ဟဲဟဲဝံၤတပှၢ်, ဒိတၢ်ဂ့ၤဒုးတုၤလီၤဝံၤမးတပှၢ်, ညါကခါသံဝံၤမး, ညါကိးနၤခါသံဝံၤမး, ခါသံဝံၤဘၣ်လၢညါလူနီၤ ဃုမနီၤ, ခါသံပှဲၤ ပယီၤလၢဘၢဒီးညါဖိဘၢယၤဆၢမး, ဆၢနမုၢ် အန့ၣ်လီၤနီၤ, ဝံၣ်မးဒီပုၢ်ဝဲၢ်, ဝံၣ်ကိးမီဘဲကိးမီလီၤဝဲ, မထံက ပှၤဝံၣ်သံဒီးဝဲ, နီၢ်ကမီၤနီၤ, ညါဖိဘၢတဘျဲးဘၣ်ဒီး, ဝံၣ်မးနမူမး, ဝံၣ်မးဒီပုၢ်ဝဲၢ် ဝံၣ်တပှၢ်တၢ်လီၤ, ဝံၣ်ကိးဆၢဘဲနမူ ညါဘၢဘၢဝံၣ်ကတၢၢ်နီၢ်ကမီၤနီၤ, ဝံၣ်မး, ညါဖိဘၢလၢ, ဘၢလၢမူတိၢ်, ညါဘၢပျိယဲၢ် ဆိကမိၣ်သး, နညါမ့ၢ်အါန့ၣ်ယါ, နကါနီၣ်ကါဖိဆံးန့ၣ်, ဒီးကါန့ၣ်ကါဒံးဘၣ်ဒီးကဝံၣ်ဃာ်ကဲ, ဝံၣ်ဃုဘၣ်, ညီဒီးအါကမး, ညီအါဘၣ်ယါ လၢမ့ၢ်ပှၤထံၣ်ညါဘၢပျိဝဲဒၣ်, လၢမိၢ်ထံၣ်ဘၣ်တထံၣ်ညါဘၢပျိလဲၣ်, မ့မ့ၢ်နီၢ်ဖိသၣ်ခါအိၣ်အါမးဒီးဝဲ, ကဲတၢ်လီၢ်ကလးအကျါ, လီၤညါတထံၣ်လီၤ, လီၤမၢ်လံ, နီၢ်ဖိသၣ်ခါညါကးကဒီးလဲၤလဲၣ်လီၤဟံၣ်ဒီးဝဲ, တၢ်တူၢ်လီၤသီန့ၣ် လဲၤစးနိၣ်နံၤန့ၣ် ထီၣ်ထံနံၤနီၢ်ဖိမး, လီၤညါအိၣ်လၢၤဘၣ်လီၤတူၢ်လဲၣ် ပမိၢ်ပှၤဒၣ်လၢညါဖံးသွဲးယၤ, ညါဖံးသွဲး, နီၢ်သးခါမ့ၢ်န့ၢ်အမိၢ်သးခုဝဲဂ့ၤတၢ် ပဘၣ်တီဒီးဖဲဝံၣ်မး, ဝံၣ်မးကဲလီၤ ဖးခဲဒီးနၤကဲဒီးဖဲ, လီၤတံၢ်ကျးလီၤ, မ့မ့ၢ်ခါခါန့ၣ် နလဲၤကွၢ်လၢ ထံထီၣ်ဘၢဒံးဘၣ်န့ၣ် ကိးခိၣ်န့ၣ်ဝဲ, ဒီးလဲၤလဲၤနီၢ်ကမိၢ်နီၤ ဘၣ်မူခိၣ်သုဒီးဘၣ်, ဟီၣ်ခိၣ်ခါန့ၣ်ထံၣ်အီၣ်ထံၣ်ဘၣ်, အဝဲ, မ့ၢ်ကိးခိၣ်ကျးတယံာ်ဘၣ်ဒုးဘၢလဲၣ်, ဘၢ အဘၢသ့ၣ်အသံဘၣ်ပျးလီၤ, ဘၣ်ယၤနံၣ်န့ၣ်ဘၣ်သံကိးမုၢ်နံၤဒဲး တၢ်ဒီး, ယၤတဘၣ်, ဝံၣ်မးဒီးဘၣ် ဖးခဲဒီးဘိဆၢမး, ဆၢမးဒီးဘၣ်ဝံၣ်တၢ်, အဘၣ်တကိး, ဝံၣ်မး လီၤကမီၤနီၤ ပှၤလၢဘၣ်တၢ်မၤဟါနုၤ, မ့ၢ်တခါကမူခိၣ်စူတပှၢ်ကဲလီၤ, ဘျီဒုဒီး, မုၢ်နၤဒီးမူခိၣ်စူတပှၢ်, ဆိကမိၣ်ကးကဘၣ်ပူ ဘၣ်တီၢ်ဘၣ်နီၤ မ့ၢ်နီၤ. မ့ၢ်ဟဲက့ၤလီၤအါဒံးဘၣ်. ယအိၣ်အါဒံး ယန့ၣ်ဝဲမုၢ်ဃီဘ့ၣ်ပူၤဘၣ်နီၤ. အိၣ်ဝဲမုၢ် လၢထဲကီးလၢဖုဖုမ့ၢ်ထဲဒၣ်န့ၣ်ဒီးပှဲၤ ထီၣ်ဘၣ်ကီး ညၣ်ဖိပြံမုၢ်ပှဲၤ ညၣ်ဖိပြံလဲၤလဲၤ မုၢ်လီၤ. အတၢ်ဝံၣ်လီၤတနီၢ်ကွၢ် သုဘၣ်လီၤခီပူၤဘၣ်. Sorry လီၤသုဘၣ်. ဒိတၢ်န့ၣ်ဂ့ၤ မၤန့ၣ်ဝဲဒိ အမ့မ့ၢ်လၢနဘၣ်ဃ့အီၣ်လီၤဒီးပှဲၤ တဃ့အီၣ်ဘၣ်ဒံးဘၣ်ဒီးမၤတနီၢ်ကွၢ်ဘၣ်နၤ ကညၣ်တမ့ၢ် ဒိတၢ်မ့ၢ်တဂ့ၤဘၣ်ဒီးဖးန့ၢ်အကါလီၤ. ယန့ၢ်ဘၣ်ပျဲလီၤ. န့ၢ်. ကွၢ်ကွံာ်မးနီၤ. ဘၣ်နီၢ်ဖိစ့ၢ်. ဝံမၤဘဲဘၣ်နီၤဖဲ. ထံဆါလီၤတဝဲ. တံကျး. တံကျး. ဘဲကိးမီၢ်. ဘဲကိးမီၢ်. ထံနီၣ်ပာ်ဖျါတဒၢးခံဒၢးဒီပုၢ်ဝဲၢ် လၢဒဲးန့ၣ် ဘၣ်ကွဲးကၠီလဲၤနီၢ်ကမီၤနီၤ တကးဒ်လဲၣ်မၤဘူၣ်ဘၣ်ဒီပုၢ်ဝဲၢ် အကဲပျဲတၢ်ပူၤ တၢ်မ့ၢ်က့ၤကၠီနၤသ့လဲၤမၤဘၣ်နီတဘျီယဘၣ် ပျဲတၢ်ပူၤဒုး တလဲၤပျးဝါန့ၣ်နီၤ လဲၤပျးဝါဒီပုၢ်ဝဲၢ်ဘၣ်သ့ၣ်သ့ၣ် လိညါညီယၤ လဲၤကွၢ်ဒုးမၤမ့ၢ်တသ့ဘၣ်ဒုးဝံၤလီၤနီၤ လဲၤတၢ်ပူၤမၤဘၣ်နီတဘျီဘၣ်ဒီပုၢ်ဝဲၢ် တၢ်မၤပူၤဖးညီယၤ ပယၤဘၣ် လၢညါသ့ၣ်သ့ၣ် ယလဲၤထံၣ်လၢညါကလးအီၣ်ဃီအိၣ်ဒီး ယလဲၤထံၣ်လီၤ ယလဲၤကွၢ်ဒီးဘျီဘၣ်လီၢ်ခိၣ်ဝဲဒၣ် ညါတၢ်ကသူတပှဲၤဖးန့ၢ်လီၤဘၣ် ဖးန့ၢ်လီၤတပှဲၤ တၢ်မၤ တံကျး ဝံၤပှၤနီၤ ထံဆါယၤနီၤ ပှၤလၢဝဲ ဝံၤဝံၤဝဲ တံကျးနီၤ ဝံၤမး တိၢ်က့လံဟဲက့ၤလံဒီပုၢ်ဝဲၢ် တၢ်က့ၤထီၣ်မံဆိဟီနီၤ ထီၣ်မံဆိလၢညါဟဲက့ၤ ပှၤဆၣ်ဖဲသ့ၣ်ခံ မ့ၢ်ဟံၣ်ဒုး ထိၣ်လဲၤလဲၤဒီပုၢ်ဝဲၢ် ထိၣ်အိၣ်ဆီအိၣ် ထိၣ်လဲၤလဲၤဆီလဲၤလဲၤ ကစၢ်မ့ၢ်လဲၤဒၣ်န့ၣ် ဖဲဆ့ၣ်နီၤကျါ ထိၣ်ပနၢ်အံၤဧါ ထိၣ်ဆံးဆံးဘီဘီဖိလၢန့ၣ် ဒီဒူၣ် ခိးန့ၢ်ဟံၣ်ဧါကပၤ ထိၣ်ခိးန့ၢ်ဟံၣ်အသ့ၣ်ညါဘၣ်ဟဲဆါကယၤ ထိၣ်ပနၢ်အံၤက့ၤ ထိၣ်ပံၤဘီဖိဖိ ဟဲအိၣ်ဘၣ်ဟံၣ်ဆူၣ်ဆူၣ်ဂၤက့ၤ ဘၣ်ဒီး ထိၣ်ကးခဲယဲ မ့ၢ်ဖဲဒၣ် လၢပတၢ်မၤလီၤန့ၣ်အါမးနီၤ ထိၣ်လီၤန့ၣ် နဟံၣ်မဲာ်ညါ နီၢ်ဘၣ်ကဟဲပၢၢ်လီၤဒီဒူၣ် ဘၣ်ဃီနီၤ အိၣ်တၢ်ဟဲသီလၢ နဟံၣ်ခိၣ် ဘၣ်ကျးကိးကိးမံၤဒဲးလီၤ နၢ်ဟူလံဘၣ်မံၤဒဲးလီၤ ဝံၤလီၤထံဒီးဖဲ ဘၣ်ကဆံၣ်အီၤကန့ၢ်တၢ်လၢ နကဆံၣ်အီၤဘၣ်ဒီး အီၣ်ဒီးကန့ၢ်တၢ်ဃိဒီးလံ ဘၣ်တဆံၣ်ဒံးဝဲဘၣ်ဒီးဖဲ ဘၣ်တဆံၣ်ဘၣ်ပှၤယဲဒၣ်ယအီၣ်ဝံၤ အီၣ်ဝံၤဘၣ်မ့ၢ်ဘၣ်ဒီးဖဲ တၢ်မံၤမံၤဒီးဒ်သိးသိး ဘျီတအီၣ်ဒံးဝဲဘၣ်နီၤ ခီတလၢမ့ၢ်ထံမုၢ်နီတဘျီ ပှၤ အီၣ်ဘျီမံချုးဘၣ် ယအီၣ်မံချုးဘၣ်နၤ ယမံၤဒီးကစၢ်ဒီးတၢ်န့ၣ်လီၤဒီးဖဲယၤဒီး ဒ်သိးပှၤလဲၤဖီတၢ်မၤပှၤအိၣ်လၢဘီကီးပှၤလဲၤမၤ ကီၢ်ဆၣ် ပှၤလဲၤအိၣ်တငါလဲၤအိၣ်တဘူၣ်ဘၣ် က့ပလဲၤအိၣ်ကီၢ်ဆၣ်တၢ်န့ၣ်ဒီး သမူတခွါလၢတဲဒၣ် ဘၣ်ကးဒီးဆ့ကၤမတၤလဲၣ် ဘၣ်ပုၢ်အၢဒီးခံဂၤမတၤလဲၣ်. ယၤဒ်ဆိကမိၣ် ယဘ့ၣ်လီၤဖျီထံချုးဘၣ်မး ယလဲၤအိၣ်ဘူၣ်ဘၣ်. ဆ့တံၢ်ဝဲဒၣ်, ဆ့တံၢ်ဝဲဒၣ်န့ၣ်မး. ယၤဒ်ယလဲၤအိၣ်ကညီ မ့ၢ်ယဟးမ့ၢ်နၤကၠိပၢ်နမး. ဒ်န့ၣ်ဘၣ်, ပလဲၤအိၣ်ရိငါဟီဒီး ယလဲၤအိၣ်ဘူၣ်က့ၤဘၣ် တဲဘၣ်ကးဒီးဆ့ကၤကလဲၣ် ပံာ်ဆူယၤအ့ ဖိတမုၣ်တဲနၤကလဲၣ်, ကသးတန့ၢ်ဘၣ်, ကသးန့ၢ်ဘၣ်. ယလဲၤအိၣ်တဘူၣ်ဒၣ်, ယလဲၤဘိဝဲသိန့ၣ်, ကိးမီဘဲကိးမီလီၤထံကျါလီၤဘၣ်, ဘိသိဘိသိလီၤဒီး, ထးက့အိၣ်လၢဟံၣ်ဘျီနီၢ်ထူမိၢ်ဖီန့ၢ်ဆူ, ကွဲးနီၢ်ထူမိၢ်လဲၤဘိသိယဲလီၤဒီး, ပှၤထံဆါလီၤ, နီၢ်ထူမိၢ်နီၤ, ထံကျါဒီး, ထူမိၢ်ဒီးလၢညါဒီး ညါဘီခါဒီး ခိၣ်သၣ်ဆူၣ်ပှဲၤပှဲၤလီၤဒီး, လဲၤဘိသိဒီးယၤဘျီဒီး ခိၣ်သၣ်ဆူၣ်လီၤထဲ တၢ်နၢၤဘၣ်သိအါကလၢ, မ့မ့ၢ်လၢယဲဒၣ်ဒီး, သိဒ့ဘၣ်ခိၣ်သၣ်ဃံဒီး ဆူဒ့တီထီၣ်ယၤတဘၣ်ဘၣ်တဲဝဲ, တၢ်ခါန့ၣ်လီၤလၢဒိၣ်တၢ်ဂ့ၤတနီၤဟါမး, မ့မ့ၢ်လၢ, လီၤ, တၢ်ဒိၣ်တၢ်ဂ့ၤမ့ၢ်ဘၣ်ဒီးဒ်သိး ဒ်သိးဘၣ်ဒီးကဲ, လၢအၢထီၣ်တသ့ဘၣ်မးနီၤ, ကန့ၢ်ကါန့ၣ်, နီၢ်ဖိသၣ်ခါန့ၣ်ဒီပုၢ်ဝဲၢ်, နီၢ်ဖိသၣ်ခါနီၢ်ဆံးဆံးဖိဒ်သိးအဖိမုၣ်နီၢ်န့ၣ် ပှၤကိးအံၤလၢကီၢ်လီၤဝါလဲၣ်လဲၣ်လီၤ. တလီၤလၢနီၢ်ဒုၣ်ဟီၣ်ကဲးဖိလီၤ ပှၤကိးအံၤဖးလၢအၢလၢအၢဆါဂၤန့ၣ်, မ့ၢ်ဖးလၢအၢလၢအၢဆါန့ၣ် အကဲမတၤလဲၣ်သ့ၣ်ညါဘၣ်. မ့ၢ်, ဒွးလီၤတၢ်အုးဘၣ်. တမ့ၢ်လၢ ဆူအုးစါဂၤန့ၣ်ဒီး တၢ်ဒိးလၢ ဘၣ်ကး, ပှၤကိးအံၤဖးလၢအၢလၢဆါ, ယၤန့ၣ်, ယဖါတံၢ်ဂၤန့ၣ်, ဖါတံၢ်န့ၣ်ကဲဖိမး အဲၣ်ဒိးမုၢ်ဂၤဒ်အံၤတပှဲၤ, ယမ့ၢ်မုၢ်ဂၤဒ်ကဲပှၤကညီလီၤမး, ကိးအံၤဖးလၢအၢလၢအဆါမးအိၣ်ဒံးဧါ, နတမုာ်ဒီး, နီၢ်သးခါ ဝါဒိၣ်, တၢ်တရၢမၤထီၣ်မံၤဟီနီၤ, မ့မ့ၢ်လၢဖါတံၢ်ဝဲကဲဖိကလီၤ အဲၣ်ဒိးမုၢ်ဂၤကလီၤ, ပယဲလၢခိၣ်လၢအီၣ်မး, ခိၣ်လၢအီၣ်ဂၤန့ၣ်ဒီး, ဝဲဒၣ်ဒိၣ်တၢ်ဂ့ၤမး, ညါဝါ ယနီၢ်ဖိသၣ်ခါန့ၣ်, ပှၤဆိကမိၣ်တၢ်လၢယကဲကီၤလၤဝါဖိမးယဲန့ၣ်, အကဲဒ်သိးကီၤလၤဝါဟဲမၤစၢၤတၢ်လၢပဟၢဒံးဧါလၢညါခါန့ၣ်, ကီၤလၤဝါဟဲမၤစၢၤတၢ်လၢပဟၢလၢ, ညါဘၣ်ယမိၢ်လဲၤဘျီဘျီယမး, ကျဲကျိးယၤသ့ၣ်ညါဘၣ်. ဒ်သိးလၢနီၢ်ဒိၣ်တစဲးဖိလီၤ, မိၢ်လဲၤဒီးလၢပဟၢဒီးမး ကျဲကျိးက့ၤလၢ, ကီၤလၤသ့ၣ်ညါဘၣ်, အဝဲလဲၤပှ့ၤတၢ်ဆူၣ်ဒီးဒီပုၢ်ဝဲၢ်, ပှၤမိၢ်န့ၣ် ယၤဘၣ်ယဘၣ်. တုၤလၢနီၢ်ဒိၣ်မုၢ်နီၢ်လီၤကဲက့ၤခိလံဧါလီၤ, ကလဲၤသးဘျီမံၤဘျီမံၤလီၤယၤဒီပုၢ်ဝဲၢ်, လိၣ်သးသ့မး, လိၣ်သးသ့, ဒီပုၢ်ဝဲၢ်မ့ၢ်ထံၣ်ကွၢ်နီၢ်တဘၣ်ကီကီဘၣ်ယၤ, နီၢ်ခိမိၢ်နီၤ, ခိမိၢ်နဲနမဲာ်တကလဲာ်, လၢအၢလီၤလီၤလီၤ, လၢအၢမးမးနီၤ, မးမး. ဝံၤမးလီၤဘၣ်. နီၢ်ခုမိၢ်ဖိသၣ်ခါကဲထံၣ်ဘၣ်နီတဘျီ, ဘၣ်လၢ မုၢ်နီၢ်ခိဒီးဖီန့ၢ်ဆူၣ်လိာ်ယၤဘျီဝံၤဝဲန့ၣ် ညၣ်တကပၤဒုးလီၤတံၢ်ကျါ, ဝံၤကီးမး. မုၢ်ဒုးတဘၣ်ဘၣ်. ခုမိၢ်နဖီန့ၢ်ဆူၣ်ယၤလၢညါခါနိပဟ့ၣ်လီၤ. နံၣ်ခံနံၣ်လၢ်, ဆူၣ်လၢ်ဒီး နီၢ်ခုမိၢ်ဖီန့ၢ်ဆူၣ်ယၤန့ၣ် ဒီပုၢ်ဝဲၢ် မ့မ့ၢ်ဒ်သိးလၢကီၤလၤဝါခီန့ၣ် ပလံၤဖီယၤလီၤ. ယနံၣ်န့ၣ်အါလံမးယဲ, 21 နံၣ်လံ, နီၢ်ခုမိၢ်ဝဲ, ဆံဝဲနံၣ်လဲၣ်ခုမိၢ်, 14 ဧါ. ဟ့, မ့ၢ်ဘၣ်. သးဒိတၢ်ဖဲမ့ၢ် ဖိသၣ်မုၢ်ထံၣ်နၤထုးသးန့ၢ်ဘၣ် ကီးမး ကဲဘၣ်ဒိတၢ်ဂ့ၤဒဲးသးနၤနီတဂၤန့ၣ် ကဲဘၣ်နီၤ, ပှၤမ့ၢ်ပျူၤဒိတၢ်ဂ့ၤသးယၤနီတဂၤ, အိၣ်ဘၣ်နီၤ, ထံၣ်ဘျီတဖိလီၤ, တၢ်ဘ့လးဖှီၣ်တၢ်ဃး, တၢ်ဘ့လးသ့ၣ်အဖှီၣ်ဖိသ့ၣ်ယီၤ, မ့ၢ်ဖိန့ၣ် အနၢမူဟီသ့ၣ်နီၤ, ဖိမ့ၢ်ဘၣ်ကဲပှၤဒိတၢ်ဂ့ၤန့ၣ် အဖျါလၢဖိပူၤန့ၣ် တၢ်ဘ့လးလီၤကီဝဲလီၤ, လီၤကီဝဲဒ်က့တဂ့ၤသၢ ဝံၣ်မးလီၤဘၣ်, ဝံၣ်လၢလၢကးကး, ညါတကပၤဒံးဖးန့ၣ်, ဝံၣ်လီၤထံကျး, ဝံၣ်တပှၢ်ဒီးဝဲ, တၢ်အိၣ်ဖှိၣ်ခံ အဘၣ်ညါခံသၣ်တစဲးဒ်ဝံၣ်မး, ခံဆါလီၤဒီးဝဲ လီၤတံၢ်ကျးတနံၤညါ ဝံၣ်ဝံၣ်ကးကးဖးန့ၣ်လီၤယၤ, ဖးန့ၣ်, အၢ ကါဒီး လဲၤကွၢ်ကါလီၤဒီးဝဲ တန့ၢ်ဘၣ်ဘျီဒီး ကလဲၤဟုၣ်အီၣ်ကဒီးပှဲၤလၢ မဲာ်ဖျိကျိဒီးဟုၣ်တသ့, လဲၤဟုၣ်သူမဲာ်ကျိဒီးဟုၣ်တသ့ဘၣ်န့ၣ်ညါနီၤ, ပအီၣ်နၢ်ဆိကဝံၣ်စ့လီၤဒီးပှဲၤနီၤ သဝီဂီၢ်နီၤ, လီၤတံၢ်ကျးလီၤဒီးပှဲၤနီၤ, နံၤညါဒီးအီၣ်ဝံၤလံနီၤ တၢ်အီၣ်တၢ်အီဒီး တၢ်အိၣ်ဖှိၣ်ထံတကျးနၤဒီးပှဲၤနီၤ, မ့မ့ၢ်လၢ မုၢ်ဃၢဆံဒီးဒုးကျးနၤ, ဒီးညၣ်ဖိဘၢကျးနၤ မ့ၢ်ကတိၤကျးနၤ, မ့မ့ၢ်လၢတၢ်တူၢ်ထံဒီးအထံအနိတၢ်တစဲးဖိဒံးဒီးပှဲၤနီၤ အသ့ဒုးကျးနၤ, ဝံၣ်တပှၢ်က့လီၤဒီးပှဲၤတနံၤညါ, လီၤတံၢ်ကျးလီၤခိမိၣ်နီၤ, ဝံၣ်ဝံၣ်ဒီးလၢလၢ တကးကးဒီးပှဲၤနီၤ တနံၤညါဒီးအီၣ်ဝံၤလံနီၤ ဒီးပကမၤကတၢၢ်ကနီၤ, ဒီးပစံးဘျုးပဒီပုၢ်ဝဲၢ်ကိးဂၤဒဲး လၢကီၢ်ပတၢ်ဂီၤမူဟ့ၣ်ဂံၢ်ဘါပှၤနီၤ, တၢ်ဘျုးဖးဒိၣ်ကိးဂၤဒဲး, မ့ၢ်သ့မးဆၢထၢၣ်တဘၣ် ကဘၣ်ကဒီးတစဲးဒီးပှဲၤနီၤ, ပ like ကိး share မူကိးကွၢ်လၢ subscribe န့ၣ်ဘၣ်နီၤ တစဲး ကဲပတိၤလီၤဒီးတၢ်လၢခံတဘျီဒီး တၢ်ဘျုးဖးဒိၣ်ဆိၣ်ဂ့ၤကိးဂၤဒဲး, สวัสดีครับ.